ဒုးလၢလၢပှဲၤပှဲၤ အဝဲတၢ်ဆိကမိၣ်ဆိကမး တၢ်စံးတၢ်ကတိၤ ကိးထံၣ်မံၤဒဲးန့ၣ် ကမ့ၢ်ဒၣ်ဝဲတၢ်ဟဲလၢကစၢ်သးဘိယွၤအအိၣ်အဂီၢ် ဆိၣ်ဂ့ၤဘၣ် တၢ်ထုကဖၣ်သကွံာ်ကညး ကမ့ၢ်ဒၣ်ဝဲတၢ်ဟဲလၢပၢ်အအိၣ်, ဒီးကမ့ၢ်ဒၣ်ဝဲတၢ်ဘၣ်ပၢ်သးဘိယွၤအသးအဂီၢ် ပၢ်ဧၢ, ဝံသးစူၤလီၤ ဆိၣ်ဂ့ၤဘၣ်န့ၣ်တက့ၢ်. ဒီးပၢ်ဧၢ, ပသ့ၣ်ညါဘၣ်လၢ ပ line connection သ့ၣ်တဖၣ်န့ၣ် ဂံၢ်တဂ့ၤကဲၣ်ဆိးဘၣ်, ဝံသးစူၤ ဆိၣ်ဂ့ၤဘၣ်ပ line connection သ့ၣ်တဖၣ်, ပလီမ့ၣ်အူပစဲးဖီကဟၣ်ကိးမံၤကိးမံၤဒဲး လၢပဘၣ်ဒိးသူအီၤ လၢပတၢ်ဘူၣ်ထီၣ်ဘါထီၣ်ကစၢ်သးဘိယွၤလၢ ဆၢကတီၢ်နၣ်ရံၣ်စ့ၢ်ကီးန့ၣ်တက့ၢ်. ဆိၣ်ဂ့ၤဘၣ်စ့ၢ်ကီးပမါ လၢအံးထွဲကွၢ်ထွဲန့ၢ်ပှၤပစဲးဖီကဟၣ်သ့ၣ်တဖၣ် ကိးလၢမံၤမံၤဒဲး, ဒုးကူၣ်သ့အီၤ ဒုးနၢ်ပၢၢ်အီၤ ဆိၣ်ဂ့ၤအီၤထူထူတီတီစ့ၢ်ကီးန့ၣ်တက့ၢ်. မုၢ်ဂီၤနၣ်ရံၣ်ပတၢ်လုၢ်န့ၣ် ကမ့ၢ်ဒၣ်ဝဲ တၢ်လုၢ်ဆိးကဲၤနဲမူလၢထီၣ်ဘးဆူကစၢ်သးဘိယွၤအအိၣ်အဂီၢ် ဆိၣ်ဂ့ၤသးကညီၤမၤစၢၤဘၣ်န့ၣ်တက့ၢ်. ပၢ်ဧၢ, ပဒုးအၢၣ်လီၤက့ၤပနီၢ်ခိပနီၢ်သး ပနၣ်ရံၣ်ပဆၢကတီၢ် လၢကစၢ်သးဘိယွၤအစုပူၤလၢလၢပှဲၤပှဲၤန့ၣ်လီၤ. ပၢၤပှၤ, ဆှၢပှၤ, ဒုးနၢ်ပၢၢ်ပှၤ, ဒုးကူၣ်သ့ပှၤ, ဆိၣ်ဂ့ၤပှၤ, လၢပခိၣ်သးဘိယ့ၣ်ၡူးခရံာ်မံၤပဃ့နၤ, ပစံးဘျုးနၤ, ဒီးပဒုးအၢၣ်လီၤတၢ်ခဲလၢာ်လၢနစုပူၤလီၤပၢ်ဧၢ. အၤမ့ၣ်. မုၢ်ဂီၤနၣ်ရံၣ်အံၤန့ၣ်လီၤ. ပဝဲကိးဒံနီၢ်ဂၤဒဲး ပကသးဝံၣ် စံးထီၣ်ပတြၢၤကစၢ်သးဘိယွၤအဂီၢ်, ပထါသးဝံၣ်နီၣ်ဂံၢ်န့ၣ် တုၤဝဲဒၣ်လၢ 110 န့ၣ်လီၤ. အသီ 110, ယဘၣ်တ့ယ့ၣ်ၡူး, အိၣ်ဝဲဒၣ်လွံၢ်ဆၢ, ဝံသးစူၤ ကသးဝံၣ်အီၤကိးဆၢဒဲးန့ၣ်တက့ၢ်. ယဘၣ်တ့ယ့ၣ်ၡူး, ယတၢ်ကိးခဲလၢာ်, ယတုၤအိၣ်ယတၢ်ဂၤဃီတကဲး, အဝဲကသးကညီၤယၤဒီးမၤစၢၤ, လီၤထူလီၤယိာ်အဲၣ် အပှၤနၢ်ဝဲ, ယဘၣ်တ့ယ့ၣ်ၡူး, ယဘၣ်တ့ယ့ၣ်ၡူး, ပှၤမၤစၢၤယၤအိၣ် ထဲယ့ၣ်ၡူးလီၤ. ယဘၣ်တ့ယ့ၣ်ၡူး, ယဘၣ်တ့ယ့ၣ်ၡူး, ပှၤမၤစၢၤယၤန့ၣ် မ့ၢ်ယ့ၣ်ၡူးလီၤ. ယဘၣ်တ့ယ့ၣ်ၡူး, တၢ်မၤတံာ်တာ်ယၤ, အဝဲမ့ၢ်တံၤသကိးလၢအဂ့ၤ, မ့ၢ်ဃ့ကညးအီၤ, ကဒိကနၣ်တၢ်, တၢ်ကီတၢ်ခဲဧါ, မၤဝဲကျ့ကျ့. ယဘၣ်တ့ယ့ၣ်ၡူး, ယဘၣ်တ့ယ့ၣ်ၡူး, ပှၤမၤစၢၤ ယမၤတ့ယ့ၣ်ၡူး, ပှၤမၤစိၤယၤန့ၣ် မ့ၢ်ယ့ၣ်ၡူးလီၤ. ဟီၣ်ခိၣ်တၢ်အၢဃီ ထဲလၢကလွဲယၤ, လွဲယၤဒ်သိးကလုၢ်ဘၣ်တၢ်အၢ ယမၤတ့ယ့ၣ်ၡူး, ဒ်သိးကလွဲယၤ, ဒီးနပူၤဖျဲးယၤ, ဒီးနမၤစၢၤ ယမၤတ့ယ့ၣ်ၡူး, ယမၤတ့ယ့ၣ်ၡူး, ပှၤမၤစၢၤယၤအိၣ်ထဲယ့ၣ်ၡူးလီၤ. ယမၤတ့ယ့ၣ်ၡူး, ယမၤတ့ယ့ၣ်ၡူး, ပှၤမၤစၢၤယၤန့ၣ် မ့ၢ်ယ့ၣ်ၡူးလီၤ. တၢ်ဘျုးဒိၣ်နီၢ်မးန့ၣ်လီၤ. စံးဘျုးစံးဖှိၣ်ဘၣ်က့ၤ ယွၤအပှၤဂီၢ်မုၢ် ယွၤအပှၤစီဆှံကိးဒံနီၢ်ဂၤဒဲး လၢသးဝံၣ်စံးထီၣ်ပတြၢၤ ကစၢ်သးဘိယွၤမ့ၢ်ဂ့ၤ, ပဖိမုၣ်လၢဆှၢပှၤလၢတၢ်ဒ့မ့ၢ်ဂ့ၤ, ပစံးဘျုးဘၣ်သုဒိၣ်နီၢ်မးန့ၣ်လီၤ. ဒီးပကဖးဒိကနၣ်လံာ်စီဆှံတဆၢ ဒ်ပသရၣ်လၢအဝဲဟ့ၣ်ခီဟ့ၣ်နီၤပှၤ လၢကစၢ်သးဘိယွၤအကလုၢ်ကထါအဂီၢ် ဃုထၢတ့ၢ်လံဝဲအသိးလီၤ. ဖျါဖဲ ရိမ့ၤအဆၢဒိၣ် 12 အဆၢဖိ 16, ရိမ့ၤအဆၢဒိၣ် 12 အဆၢဖိ 16, ဆိကမိၣ်တၢ်တမံၤဃီ လၢသုသးသကိးသကိးတက့ၢ်. ဆိကမိၣ်တၢ်ထီၣ်ထီတဖၣ်တဂ့ၤ, မ့မ့ၢ်ဒိးတၢ်ဆှၢသုသးလၢတၢ်ဘၣ်ဆီၣ်လီၤန့ၣ်တက့ၢ်. သုတပာ်ဒၣ်သုသးလၢတၢ်ကူၣ်ဘၣ်ကူၣ်သ့တဂ့ၤ. တၢ်ဘျုးဒိၣ်နီၢ်မးန့ၣ်လီၤ. ပစံးဘျုးဘၣ် ကစၢ်သးဘိယွၤဒိၣ်နီၢ်မး လၢမုၢ်ဂီၤနၣ်ရံၣ်အံၤ ပဒိးန့ၢ်ဘၣ် ပခိၣ်ပနၢ် ပသရၣ်သမါလုၢ်ဒိၣ်ပှ့ၤဒိၣ် လၢပထံလီၢ်ကီၢ်ပူၤ လၢဟဲအိၣ်သကိးပှၤတုၤ ဒီးတကးဒံးဘၣ် ကဟ့ၣ်ခီဟ့ၣ်နီၤပှၤ ဟ့ၣ်ဂံၢ်ဟ့ၣ်ဘါပှၤလၢကစၢ်သးဘိယွၤအကလုၢ်ကထါန့ၣ်လီၤ. မ့ၢ်ဝဲဒၣ်ပသရၣ်မူကပီၤလီၤ. အခဲအံၤန့ၣ် ပဟ့ၣ်လီၤတၢ်ဆၢကတီၢ်လၢအဝဲအစုပူၤလၢလၢပှဲၤပှဲၤန့ၣ်လီၤ. စံးဘျုးကစၢ်ယွၤဒိၣ်မး လၢတၢ်ဆၢကတီၢ်လုၢ်ဒိၣ်ပှ့ၤဒိၣ်အံၤလီၤ. ပနၢ်ဟူဘၣ်လံာ်စီဆှံလၢဘၣ်တၢ်ဖးဖျါထီၣ်အီၤ, ဆိကမိၣ်တၢ်တမံၤဃီ လၢသုသးသကိးသကိးတက့ၢ်. ပန့ၣ်ဒီးတကတီၢ်အံၤ မ့ၢ်ဒၣ်ပကဆိကမိၣ်သကိးယွၤကလုၢ်ကထါလၢအမ့ၢ်ဝဲဒၣ် တၢ်ဃူတၢ်ဖိး, တၢ်ဃူတၢ်ဖိး. ပယီၤကျိာ် ပနၢ်ဟူညီနုၢ်တဲဝဲဒၣ် စည်းလုံးခြင်းသည် အင်အား. သနာ်က့ဒီး ပဝဲဒၣ်လၢပမ့ၢ်ယွၤအဖိအလံၤသ့ၣ်တဖၣ်အဂီၢ်န့ၣ် စည်းလုံးခြင်းသည် ကောင်းကြီးမင်္ဂလာ. တၢ်ဃူတၢ်ဖိးမ့ၢ်တၢ်ဆိၣ်ဂ့ၤ. Unity is blessing. အဝဲအံၤမ့ၢ်မုၢ်တဂီၤအံၤ တကတီၢ်အံၤ ပကဆိကမိၣ်ဒီး ဟ့ၣ်ဂံၢ်ဟ့ၣ်ဘါလိာ်သကိးပသးလီၤ. ထါစံးထီၣ်ပတြၢၤယုၢ် 133, ဒီပုၢ်ဝဲၢ်အိၣ်ဝဲဆိးဝဲလၢသးတဖျၢၣ်ဃီန့ၣ် ဂ့ၤဆံးဒိၣ်လဲၣ်, မုာ်ဆံးဒိၣ်လဲၣ် ဆံးဒိၣ်လဲၣ်န့ၣ် ကွၢ်ကွၢ်တက့ၢ်. အကတၢၢ်တဲဒ်လဲၣ်, အဂ့ၢ်ဒ်အံၤ, ယွၤမၤလိာ်တၢ်ဆိၣ်ဂ့ၤ. ယွၤမၤလိာ်တၢ်မနုၤလဲၣ်, တၢ်ဆိၣ်ဂ့ၤ. အဃိန့ၣ်ဒီး ပကအိၣ်သကိးဃူဃူဖိးဖိး, ဒီးဃူဃူဖိးဖိးဝဲန့ၣ် ကဟဲစိာ်ထီၣ်ဝဲဒၣ်တၢ်ဆိၣ်ဂ့ၤလၢယွၤမၤလိာ်ဝဲ. အဝဲအံၤန့ၣ်မ့ၢ်တကတီၢ်အံၤ ပကဆိကမိၣ်သကိး, ဒီးတဲလၢပကတဲသကိး ကစၢ်ယွၤကလုၢ်ကထါလၢအမ့ၢ်တၢ်ဃူတၢ်ဖိးလီၤ. သနာ်က့ဒီး ပမ့ၢ်ကွၢ်လၢပလံာ်စီဆှံအပူၤ ပတတဲလံာ်စီဆှံဒီတဘ့ၣ်ဘၣ်. ပကကွၢ်ဒၣ် လံာ်စီဆှံအလီၢ်လံၤန့ၣ် ပကတဲ 1 မိၤၡ့ပူၤ, 1 မိၤၡ့ပူၤ, တၢ်ဃူတၢ်ဖိး အိၣ်ထဲလဲၣ်တအိၣ်ထဲလဲၣ်. တၢ်လၢ 1 မိၤၡ့န့ၣ် အိၣ်ဝဲဒၣ်အဆၢဒိၣ်ခဲလၢာ်ခဲဆ့ အဆၢဒိၣ် 50, အဆၢဒိၣ် 1 တုၤလၢအဆၢဒိၣ် 11 န့ၣ် ပသ့ၣ်ညါလၢအမ့ၢ်ဝဲဒၣ်တၢ်ဂ့ၢ်ဖးဒိၣ်မၤသးလွံၢ်မံၤ ဒီး အဆၢဒိၣ် 12 တုၤလၢအဆၢဒိၣ် 50 န့ၣ်မ့ၢ်ဝဲဒၣ် ပာ်ဖးဒိၣ်လွံၢ်ဂၤအဂ့ၢ် ပမ့ၢ်ကွၢ်အဝဲလၢ overview လၢပလံာ်စီဆှံလၢအမ့ၢ် 1 မိၤၡ့န့ၣ် ကစၢ်ယွၤတ့လီၤဝဲဒၣ်ပှၤအဆိကတၢၢ်နီၢ်ဒီမါဝၤခံဂၤ, ပကတဲခံဂၤ, တဲသ့ၣ်သၣ်ဝဲအံၤတဘၣ်အီၣ်တဂ့ၤ, မတၤအီၣ်လၢအဆိလဲၣ်, အပိာ်မုၣ်အီၣ်လၢအဆိ, အဘျီလဲၤဒုးအီၣ်ဝဲဒၣ်အဝၤ, တုၤမ့ၢ်ကစၢ်ယွၤသ့ၣ်ညါတၢ်ခံဂၤန့ၣ်အီၣ်လံ. အဃိန့ၣ်ဒီးသ့ၣ်ညါလီၤအသးန့ၣ် အဝဲသ့ၣ်ခံဂၤသ့ၣ်ညါလီၤအသး, မၤကမၣ်တၢ်လံ. ကစၢ်ယွၤဟဲလၢ အဝဲသ့ၣ်အိၣ်ဒီး ကစၢ်ယွၤသံကွၢ်ပိာ်ခွါန့ၣ် အဝဲတဲဒၣ် အဝဲအတၢ်စံးဆၢ ပိာ်ခွါအတၢ်စံးဆၢဆူကစၢ်ယွၤ, ပိာ်မုၣ်တဂၤလၢနဟ့ၣ်ယၤန့ၣ် ဒုးအီၣ်ယၤ. ကနၣ်ကွၢ်တၢ်ကတိၤနီၤ, ပိာ်မုၣ်တဂၤလၢနဟ့ၣ်ယၤဒုးအီၣ်ယၤ. ကစၢ်ယွၤသံကွၢ်ဒီးပိာ်မုၣ်န့ၣ် ပိာ်မုၣ်တဲဒ်လဲၣ်, မတၤလီန့ၢ်ယၤလဲၣ်, ဂုၢ်လီန့ၢ်ယၤ. လၢဟီၣ်ခိၣ်ဒီတဖျၢၣ် လၢယွၤတၢ်ဘၣ်တ့ခဲလၢာ်အပူၤ, ယွၤတ့ဒၣ်ပှၤ အိၣ်ဒံးဒၣ်ခံဂၤဖိလီၤ. ပမ့ၢ်တဲလၢပယီၤကျိာ်န့ၣ် တသၣ်ထဲမထွက်ဘူး, အိၣ်ဒၣ်ခံဂၤဖိဒၣ်လဲာ်တဃူဘၣ်. တၢ်ကတိၤလၢအဟဲထီၣ်ဝဲဒၣ်လၢကဘၣ်စံးဆၢက့ၤကစၢ်ယွၤန့ၣ် တၢ်စံးဆၢန့ၣ်ဟဲထီၣ်ဝဲဒၣ် တဂၤတခါ, ဒီးတဂၤဒီးတဂၤတခါန့ၣ် အတၢ်ဂံၢ်ထံးန့ၣ်မ့ၢ်မနုၤလဲၣ်န့ၣ် မ့ၢ်ဒၣ်တၢ်တထံၣ်လိာ်သးဘၣ်, ထံၣ်လၢပှၤတၢ်ဂံၢ်စၢ်ဘါစၢ်, ထံၣ်လၢပှၤတၢ်ကမၣ်. အဝဲပတဲဒၣ် 1 မိၤၡ့လၢကစၢ်ယွၤတ့လီၤဝဲဒၣ် ပှၤခံဂၤ, ပမ့ၢ်ဆဲးကွၢ်က့ၤဒီး ပတဲမ့ၢ်ကအဆၢဒိၣ် 12 တုၤလၢ 50 န့ၣ် မ့ၢ်ဒၣ်ပာ်ဖးဒိၣ်လွံၢ်ဂၤဘၣ်. ပစးထံၣ်ဘၣ်စီၤအၤဘြၤဟၣ်, စီၤအၤဘြၤဟၣ်ဟံၣ်ဖိဃီဖိအိၣ်ဃူအိၣ်ဖိးဧါ, တၢ်ဃူတၢ်ဖိးတအိၣ်. ပမ့ၢ်တဲန့ၣ်အိၣ်ဒၣ် ဒီပုၢ်ဝဲၢ်ဖိခံဂၤန့ၣ်ကွၢ်, ဖဲအ့းတုၤမ့ၢ်အကွဲ ကဲထီၣ်က့ၤဒုၣ်ဒါဖးဒိၣ် လၢတၢ်စံၣ်စိၤတဲစိၤအပူၤ, အဝဲန့ၣ်မ့ၢ်တၢ်တဃူတဖိး. စီၤအၤဘြၤဟၣ်ဝံၤဒီးအဖိခွါမတၤလဲၣ်, စီၤအံၤစဲး, အိၣ်ဝဲဒီမါဝၤခံဂၤ အဲၣ်ဖိခွါခံဂၤန့ၣ် အဲၣ်ဝဲဒၣ်ဒ်လဲၣ်, အဲၣ်ဖုၣ်ထံၣ်ဖုၣ်ထီဝဲဒၣ်, တဃူတဖိးကီးဘၣ်. ကဲ, ခီက့ၤဒီးဆူ ပာ်ဖးဒိၣ်သၢဂၤတဂၤမတၤလဲၣ်, စီၤယၤကိာ်လၢမ့ၢ်စီၤအံၣ်စရ့လး, အဖိအိၣ်ပှဲၤဂၤလဲၣ်, 13 ဂၤ, ဖိမုၣ်ပၢ်တဂၤန့ၣ်, ဖိခွါ 12 ဂၤမၤဒ်လဲၣ်, တဃူတဖိးကီးဘၣ်. ပမ့ၢ်တဲလၢစီၤယိၤသးဒ်ဒီးတဘၣ်တဲလၢၤတဂ့ၤနီၤ, အဒီပုၢ်ဝဲၢ်သ့ၣ်တဖၣ်နၢၤအီၣ်ပသ့အီၤ တုၤဒၣ်လဲာ်လၢအဝဲဒၣ်အတၢ်အိၣ်မူန့ၣ်ဘၣ် ဂဲၤလိာ်ဂဲၤပျုၢ်ဝဲဒၣ်ဖးဒိၣ်. အဃိန့ၣ်ဒီး ပကတဲတၢ်ဃူတၢ်ဖိးလီၤ. ပလံာ်စီဆှံအလီၢ်လံၤ လၢစးထီၣ်ဝဲဒၣ်လၢ 1 မိၤၡ့ဒၣ်လဲာ် တၢ်ဃူတၢ်ဖိးအခီၣ်တဃၣ်တအိၣ်ဘၣ်. စးထီၣ်ဝဲဒၣ်လၢတၢ်တဃူတဖိးအပူၤ, ဒီးပမ့ၢ်ကွၢ်ဒီးလၢလံာ်စီဆှံအသီပူၤဃီလဲၣ်, ယသးအဲၣ်ဒိးဟ့ၣ်အဒိအတဲာ်လၢမနုၤလဲၣ်န့ၣ်, 1 ကရံၣ်သူးအဆၢဒိၣ် 1 ပူၤလီၤ. စီၤပီလူးန့ၣ် နၢ်ဟူက့ၤဝဲဒၣ် ကရံၣ်သူးတၢ်အိၣ်ဖှိၣ်လၢအဝဲဒၣ်သူၣ်လီၤဝဲ အကစီၣ် ဖဲအဝဲအိၣ်လၢအ့းဖ့းစူးအဆၢကတီၢ်, ဒီးအဝဲဘၣ်ကွဲးလီၤလံာ် ကရံၣ်သူးဖိသ့ၣ်တဖၣ်န့ၣ်တဲဒၣ်မနုၤလဲၣ်, ယၤန့ၣ်ယမ့ၢ်မတၤအပှၤ, စီၤပီလူး. အတဖုတဲမနုၤလဲၣ်, ယမ့ၢ်စီၤအပီလိာ်. အတဖုတဲမနုၤလဲၣ်, ယမ့ၢ်စီၤက့ၤဖး. မ့ၢ်ဒ်ဒၣ်တၢ်အိၣ်ဖှိၣ်သီသံၣ်ဘှဲလၢဘၣ်တၢ်သူၣ်ထီၣ်, သနာ်က့ဒီးအပူၤအီၤန့ၣ် တၢ်တဃူတဖိးအိၣ်. အဃိန့ၣ်ဒီး အဝဲအံၤမ့ၢ်ဒၣ်လံာ်စီဆှံအပူၤတၢ်တဃူတဖိးအဂ့ၢ်သ့ၣ် ပဆိကမိၣ်ဒ်အံၤအဃိန့ၣ်ဒီး တကတီၢ်အံၤလၢတၢ်ဆိၣ်ဂ့ၤအဂီၢ် ပကဆိကမိၣ်သကိး တၢ်ဃူတၢ်ဖိးန့ၣ်မ့ၢ်ဟဲစိာ်ထီၣ်တၢ်ဆိၣ်ဂ့ၤဒ်လဲၣ်. ကအိၣ်ဝဲဒၣ်သၢဘီလီၤ. တၢတဘီ, ပမ့ၢ်အိၣ်ဃူအိၣ်ဖိးန့ၣ် ကျဲလၢပတနၢ်ပၢၢ်အပူၤ ပကမၤနၢၤတၢ်အတၢ်ဆိၣ်ဂ့ၤ. ကျဲလၢပနၢ်တပၢၢ်ဘၣ်အပူၤန့ၣ် ပကမၤနၢၤတၢ်အတၢ်ဆိၣ်ဂ့ၤ. အဝဲန့ၣ်ဒၣ်မ့ၢ်ဒၣ်လံာ်စီဆှံလၢပမၤလိတ့ၢ်လံလၢပဖိသၣ်လံၤအပူၤသ့ၣ်တဖၣ်လီၤ. စီၤယိၤၡူ ကဘၣ်လဲၤကွၢ်တရံးဝဲဒၣ် ဝ့ၢ်မတၤလဲၣ်, ဝ့ၢ်ယရံၤဃိ, ဘၣ်လဲၤဒၣ်ပှဲၤသီလဲၣ်, နွံသီ, တသီ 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 တုၤလၢဃုသီန့ၣ် ဘၣ်လဲၤတရံးဒၣ် ထဲတသီလီၤ, ထဲတဝီလီၤ. နွံသီတသီဒ်ဘၣ်လဲၤတရံးဝဲဒ်လဲၣ်, နွံဝီ. တၢတသီ, ခံတသီ, သၢတသီ, လွံၢ်သီ, ယဲၢ်သီ, ဃုသီန့ၣ် ပဘၣ်လဲၤဝးတရံးအီၤ, ဒီး စီၤယိၤၡူဟ့ၣ်လီၤဝဲအကလုၢ်ဆူ အပှၤဂီၢ်မုၢ်သ့ၣ်တဖၣ်ဝဲတဲဝဲဒ်လဲၣ်. ဒီးစီၤယိၤၡူမၤလိာ်ပှၤဂီၢ်မုၢ်ဒီးစံးဝဲဒၣ်, သုတကိးပသူထီၣ်ဒီးမၤတၢ်သီၣ်လၢသုကလုၢ်နီတမံၤတဂ့ၤ. ပကဆိကမိၣ်ကွၢ်နီၤ, နကဟးတရံးပသ့ဝ့ၢ်တဖျၢၣ်ဒီတဝ့ၢ်ဒီးနကဘၣ်တရံးအီၤန့ၣ်, ပှၤတဘၣ်မၤသီၣ်ပှၤကလုာ်နီတဘီဘၣ်န့ၣ်, အဝဲပာ်ဖျါထီၣ်တၢ်မနုၤလဲၣ်, တၢ်ဃူတၢ်ဖိးလီၤ. ဒီးကဘၣ်ကိးဝဲဒၣ်, ကိးပသူထီၣ်ဝဲဒၣ်, ဒီးကဘၣ်မၤသီၣ်အကလုၢ်လၢဆၢကတီၢ်ဖဲလဲၣ်, နွံသီတသီ, နွံဝီတဝီပှဲၤထီၣ်မး, အခိၣ်နၢ်မ့ၢ်တဲအီၤလၢ ကိးပသူထီၣ်မးဒီး ကဘၣ်ကိးပသူထီၣ်. အဝဲမ့ၢ်တၢ်ဃူတၢ်ဖိးအပနီၣ်လီၤ. တဲဒၣ် တၢ်လၢဝ့ၢ်ယရံၤဃိန့ၣ် ဘၣ်တၢ်ဟးကဝီၤအီၤ နွံဝီဝဲန့ၣ်, ပှၤကူၣ်ဘၣ်ကူၣ်သ့လၢထူဂ့ၢ်ယွၤကျိၤသ့ၣ်တဖၣ် ဒွးဝဲဒၣ်ကအိၣ်ဝဲဒၣ် 22 မံလး ဒီးဆူ 24 မံလးလဲၣ်. ပကပာ်ဖှိၣ်ထီၣ်ကွၢ်ပသး ဖဲပအိၣ်လၢတၢ်ဘါယွၤသရိာ်ဖိဝဲအံၤပူၤလီၤ. ပတတဲလၢပှၤလၢအိၣ်လၢ online သ့ၣ်တဖၣ်ဒံးဘၣ်. ကဲ ပကလဲၤဆူ ဖၠါပူၤလီၤ. လၢသရိာ်ဒီးဆူဖၠါပူၤ, တဘၣ်မၤသီၣ်သုကလုၢ်နီတဘီရ့ၣ်န့ၣ်, သုကနၣ် ပှၤအိၣ်ကကဲဧါ. ပဆိကမိၣ်ကွၢ်ဘၣ်, ပဆိကမိၣ်ကွၢ်ဒ်မုၢ်ဆ့ၣ်မုၢ်ဂီၤ ပတၢ်လဲၤခီဖျိဒၣ်ပှဲၤ တညီဘၣ်. အသနာ်က့ဒီး စီၤယိၤၡူဒီးအပှၤဂီၢ်မုၢ်န့ၣ် တဲဒ်လဲၣ်, လဲၤတရံးဝဲဒၣ် ဝ့ၢ်တဖျၢၣ်အံၤ ဃုသီန့ၣ် တသီၣ်တသဲနီတဘီဘၣ်အသိး, နွံသီတသီကဘၣ်လဲၤတရံးဝဲနွံဝီစ့ၢ်ကီးတသီၣ်တသဲဘၣ်. တုၤမ့ၢ်အကတီၢ်ဘၣ်လၢကဘၣ်ကိးပသူထီၣ် ဘၣ်အဲၣ်ထီၣ်အထးခိၣ်ဒီး ကိးပသူထီၣ်န့ၣ် ဝ့ၢ်ဘၣ်မနုၤလဲၣ်, ဝ့ၢ်အခိၣ်ဒူန့ၣ် လီၤပှီၢ်ဝဲဒီးလီၤပၢၤဝဲလီၤ. ကျဲလၢပနၢ်တပၢၢ်ဘၣ်အပူၤ, တၢ်မၤနၢၤအတၢ်ဆိၣ်ဂ့ၤ. ကဲ ခံဘီတဘီ, ပမ့ၢ်အိၣ်ဃူအိၣ်ဖိးန့ၣ် ပကအိၣ်ဒီးတၢ်နာ်န့ၢ်လီၤသး, တၢ်နာ်န့ၢ်ယွၤအတၢ်ဆိၣ်ဂ့ၤ. ပမ့ၢ်အိၣ်ဃူအိၣ်ဖိးန့ၣ် ပကနာ်န့ၢ်လီၤပသး, ဒီးပကနာ်စ့ၢ်ကီးကစၢ်ယွၤ, ပကနာ်န့ၢ်စ့ၢ်ကီးကစၢ်ယွၤ, အဝဲမ့ၢ်စ့ၢ်ကီးတၢ်ဆိၣ်ဂ့ၤတခါလီၤ. အဝဲဟီဒုးယအဲၣ်ဒိးဟံးန့ၢ်လံာ်စီဆှံခီၣ်တဃာ်ဖဲ ခံကွဲးနီၣ်တၢ်အဆၢဒိၣ် 20 ဘၣ်. အဝဲဒၣ်မ့ၢ်ဒၣ်စီၤပၤ စီၤယဟိၤၡဖး လၢမ့ၢ်ဝဲဒၣ် ယူဒၤအစီၤပၤ လၢလံာ်စီဆှံပူၤန့ၣ် တဲဒၣ်ယူဒၤအစီၤပၤ စးထီၣ်လၢဘီမုၢ်လီၤဖးခံခီန့ၣ်, ယူဒၤအဘီမုၢ်ဒီးအံၣ်စရ့လးအဘီမုၢ်လီၤဖးန့ၣ်, စီၤပၤအိၣ်ဝဲဒၣ်ထဲလွံၢ်ဂၤဧိၤလၢ အမၤတၢ်အဘၣ်မၤတၢ်အလိၤလၢကစၢ်ယွၤအမဲာ်ညါ, လၢအကျါန့ၣ်စီၤယဟိၤၡဖးပာ်. အဃိဒီးပကမၤလိန့ၢ်စ့ၢ်ကီးတၢ်လၢအဝဲဒၣ် ခံကွဲးနီၣ်တၢ် အဆၢဒိၣ် 20 န့ၣ် ပထံၣ်ဘၣ်ဝဲဒၣ်လၢ ပှၤမိၤအး, ပှၤအၤမိၣ်, ဒီးပှၤမူနးဖိသ့ၣ်တဖၣ်န့ၣ် ဟဲကဝီၤဃာ်ဒၣ်မနုၤလဲၣ်, ဝ့ၢ်ယရူၤၡလ့ၣ်. တဲဒၣ်လံာ်စီဆှံပာ်ဖျါလၢစီၤယဟိၤၡဖးန့ၣ် ပျံၤတၢ်, ပျံၤတၢ်. သနာ်က့ဒီး ပျံၤတၢ်ဘၣ်ဆၣ်သနာ်က့ဒီး အဝဲဒၣ်ဂဲၤလိာ်ဝဲဒ်အံၤ, ခံကွဲးနီၣ်တၢ်အဆၢဒိၣ် 20 အဆၢဖိ 18, တဲဒ်လဲၣ်, ဒီးစီၤယဟိၤၡဖး စူးလီၤအခိၣ်ဆူဟီၣ်ခိၣ်, ဒီးယူဒၤဖိခဲလၢာ်, ဒီးပှၤအိၣ်ဝဲဆိးဝဲလၢယရူၤၡလ့ၣ်အပူၤသ့ၣ်တဖၣ်န့ၣ် ထိၣ်လီၤပှီၢ်အသးလၢယွၤအမဲာ်ညါဒီးဘူၣ်ထီၣ်ဘါထီၣ်ယွၤလီၤ. မတၤသ့ၣ်တဖၣ်ခဲလၢာ်လဲၣ် တဲဝဲဒၣ်, ပှၤယူဒၤဖိခဲလၢာ်, တမ့ၢ်ထဲ စီၤပၤဒီးအဟံၣ်ဖိဃီဖိဘၣ်, တမ့ၢ်ထဲစီၤပၤဒီးအခ့အပှၤဖိဘၣ်, ယူဒၤဖိခဲလၢာ်ခဲဆ့န့ၣ် ထိၣ်လီၤပှီၢ်သးလၢကစၢ်ယွၤအမဲာ်ညါ. လၢတၢ်န့ၣ်အဃိဒီး စီၤယဟိၤၡဖးအိၣ်ဒီးတၢ်နာ်န့ၢ်လီၤသးလံ. စီၤယဟိၤၡဖးတဲဒၣ်ဒ်အံၤ, ဆၢဖိ 20 န့ၣ်, ဆၢထၢၣ်ဒီးစံးဝဲဒၣ်, ကနၣ်ယကလုၢ်တက့ၢ်. ပှၤယူဒၤဖိဒီးပှၤအိၣ်ဝဲဆိးဝဲလၢယရူၤၡလ့ၣ်သ့ၣ်ဧၢ, နာ်က့ၤယွၤသုကစၢ်တက့ၢ်, ဒီးသုကအိၣ်ဂၢၢ်ဆိးကျၢၤလီၤ. အဝဲပာ်ဖျါထီၣ်ဝဲဒၣ် စီၤယဟိၤၡဖးအိၣ်ဒီးတၢ်နာ်န့ၢ်လီၤသးလၢလၢပှဲၤပှဲၤ, ဒီးတၢ်နာ်န့ၢ်ကစၢ်ယွၤလၢလၢပှဲၤပှဲၤလီၤ. ဘၣ်မနုၤအဃိလဲၣ်, ထံၣ်ဝဲဒၣ်တၢ်ဃူတၢ်ဖိးအပနီၣ်အိၣ်လၢဖဲလဲၣ်, အယူဒၤဖိခဲလၢာ်ခဲဆ့န့ၣ် စူးလီၤသကိးအခိၣ်လၢကစၢ်ယွၤအခီၣ်ထံးမဲာ်ညါ, ဒ်အဝဲဒၣ်သုးကျဲၤကတဲာ်ကတီၤအသိး. အဃိန့ၣ်ဒီး တၢ်နာ်န့ၢ်လီၤသးအိၣ်ထဲလဲၣ်န့ၣ် ကဘၣ်လဲၤဒုးတၢ်ဆူ ဒုၣ်ဒါသၢကလုာ်လၢအမ့ၢ်ဝဲဒၣ် အၤမိၣ်, မိၤအး, မူနးဖိအအိၣ်န့ၣ် လဲၤဝဲလၢတၢ်မနုၤလဲၣ်, လဲၤဝဲဒၣ်လၢတၢ်စံးထီၣ်ပတြၢၤနၤဧၢ, လဲၤဝဲဒၣ်လၢတၢ်စံးထီၣ်ပတြၢၤ. လၢတၢ်န့ၣ်အဃိန့ၣ် အတၢ်အဆၢဟဲထီၣ်ဒ်လဲၣ်, လဲၤဒီးဂုာ်န့ၢ်ဘၣ်ဝဲဒၣ် ဒုၣ်ဒါအတၢ်ဖိတၢ်လံၤပှဲၤသီညါလဲၣ်, သၢသီညါလီၤ. ကဲ သၢဘီတဘီဒီးကတၢၢ်တဘီလီၤ. ပမ့ၢ်အိၣ်ဃူအိၣ်ဖိးန့ၣ် ပကမၤမဲာ်ဆှးဘၣ် ပဒုၣ်ပဒါအတၢ်ဆိၣ်ဂ့ၤ. ပမ့ၢ်အိၣ်ဃူအိၣ်ဖိးန့ၣ် ပကမၤမဲာ်ဆှးဘၣ်ပဒုၣ်ပဒါအတၢ်ဆိၣ်ဂ့ၤ. ပတလီၤကီ, ပလီၤကီသ့, ပဒုၣ်ပဒါန့ၣ်မး အမၤဆါပှၤန့ၣ်, အမၤကီမၤခဲပှၤန့ၣ်, အမၤကိၢ်မၤဂီၤပှၤန့ၣ်, အမၤပျံၤမၤဖုးပှၤန့ၣ်, ပအဲၣ်ဒိးလၢအဝဲဒၣ်ဘၣ်တၢ်မဲာ်ဆှး, အဝဲဒ်မ့ၢ်တၢ်လၢပလီၤကီ, ပအဲၣ်ဒိး. အဃိန့ၣ်ဒီးမ့ၢ်ဒၣ်စီၤနဃ့မယၤလီၤ. လၢလံာ်နဃ့မယၤအပူၤန့ၣ် ပနၢ်ပၢၢ်လံ စီၤနဃ့မယၤဒီး ပှၤယရူၤၡလ့ၣ်ဖိသ့ၣ်တဖၣ်ဘၣ်မၤတၢ်မနုၤလဲၣ်, ဘၣ်ဘှီထီၣ်ဝဲဒၣ်ဝ့ၢ်ခိၣ်ဒူ. အိၣ်ဒီးအဒုၣ်ဒါဝးတရံးအီၤလီၤ. ဒုၣ်ဒွဲၣ်ပယွဲအီၤ, မၤပျံၤမၤဖုးအီၤ, မၤကိၢ်မၤဂီၤအီၤ, သနာ်က့ဒီး စီၤနဃ့မယၤအဆၢဒိၣ် 4 န့ၣ် ယထံၣ်ဘၣ်တၢ်ဃူတၢ်ဖိး ဃူဖိးထဲလဲၣ်န့ၣ်, အဆၢဒိၣ် 4 အဆၢဖိ 16 အဆၢဖိ 17 န့ၣ်, ယကပာ်ဖျါထီၣ်လံာ်အဖျၢၣ်တနီၤ, ယခ့ယပှၤတဝာ်မၤတၢ်လၢတၢ်မၤအပူၤ, ဒီးတဝာ်ဟံးန့ၢ်ဘီဒီးကတီၤ, ဒီးချံၣ်, ဒီးသဃိၣ်လီၤ. မၤတၢ်တခီခီဘၣ်မၤမနုၤလဲၣ်, ဘၣ်ဖီၣ်ဃာ်စုကဝဲၤ ဒီးပှၤလၢအကတဲာ်ကတီၤတၢ်ဝံတၢ်ယိးတဖၣ်န့ၣ် မၤတၢ်လၢအစုတခီ, ဒီးဟံးဃာ်အစုကဝဲၤလၢအစုတခီဒၣ်လီၤ. ဃူဖိးသကိးထဲန့ၣ်ညီ, ပမ့ၢ်ဖးအီၤလီၤတံၢ်လီၤဆဲးဒ် ပကထံၣ်ဘၣ်အဝဲသ့ၣ်တဖၣ် တဒူၣ်ဘၣ်တဒူၣ်န့ၣ် ဘၣ်အိၣ်ဒီးဝ့ၢ်ခိၣ်ဒူ ဖဲအံၤဒီးဖဲန့ၣ်ဟီန့ၣ် မတၤတဒူၣ်, ဖဲအံၤဒီးဖဲန့ၣ်ဟီန့ၣ် မတၤတဒူၣ်န့ၣ် ဘၣ်မၤသကိးတၢ်, ဒီးပထံၣ်လၢမၤသကိးတၢ်ဃူဃူဖိးဖိးအဃိန့ၣ် ထဲပှဲၤသီဖိဒီးဝ့ၢ်ခိၣ်ဒူဝံၤလဲၣ်, ထဲ 52 သီဧိၤဒီး ဝ့ၢ်ခိၣ်ဒူအံၤဘၣ်တၢ်မၤဝံၤအီၤကဲအီၤလီၤ. စီၤနဃ့မယၤ ဆၢဒိၣ် 6 အဆၢဖိ 15, 16 တဲဝဲဒ်အံၤ, ဒီးလၢလါအလူလး လါထီၣ် 25 နံၤတနံၤန့ၣ်, တၢ်ခိၣ်ဒူဝံၤဝဲလၢ 52 နံၤအတီၢ်ပူၤန့ၣ်လီၤ. ဒီးတုၤပဒုၣ်ပဒါခဲလၢာ်နၢ်ဟူဝဲ, ဒီးပှၤကလုာ်တဖၣ်လၢအအိၣ်ဝးတရံးပှၤခဲလၢာ်န့ၣ် ထံၣ်ဘၣ်ဝဲဒီး, တၢ်မၤအသးလၢအလီၤဃံၤဝဲလၢအမဲာ်ဒၣ်ဝဲအပူၤနးမးလီၤ. လီၤဃံၤဝဲလၢအမဲာ် နးမးလီၤ. ပယီၤကျိာ်ဒၣ် ရန်သူတို့သည် ရှက်ကြောက်ခြင်းသို့ ရောက်ကြ၏. အဝဲမ့ၢ်တၢ်ဆိၣ်ဂ့ၤလီၤ. ကဲတၢ်ကတိၤလၢခံလီၤ. ယအဲၣ်ဒိးဟ့ၣ်ဂံၢ်ဘါဒ်အံၤ, ဃူဖိးသကိးလၢတၢ်ဒိကနၣ်ပခိၣ်ပနၢ်လၢအအဲၣ်ထူအဲၣ်ယွၤအကလုၢ်တက့ၢ်. ဃူဖိးသကိးလၢဘါထုကဖၣ်စံးဘျုးယွၤလၢတၢ်နာ်န့ၢ်ယွၤလၢလၢပှဲၤပှဲၤအပူၤတက့ၢ်. ဃူဖိးသကိးလၢပကလီၣ်ဖျါထီၣ်သကိးယွၤအလၤကပီၤန့ၣ်တက့ၢ်. ပပှၤပၢၤလီၢ်ဆ့ၣ်နီၤပသရၣ်မုၣ်ဖးန့ၢ်ပှၤပလံာ်စီဆှံ, ရိမ့ၤအဆၢဒိၣ် 12 အဆၢဖိ 16 တဲဝဲဒ်လဲၣ်. ဆိကမိၣ်တၢ်တမံၤဃီလၢသုသးသကိးသကိးတက့ၢ်. သုတၢ်ဆိကမိၣ်ဒၣ်လဲာ်ကဘၣ်မ့ၢ်ဒၣ် တၢ်တခါဃီတမံၤဃီ, ဒီးကဘၣ်မ့ၢ်ဝဲဒၣ် ဒ်သိးသိးသကိးသကိးလီၤ. ဆိကမိၣ်တၢ်ထီၣ်ထီတဖၣ်တဂ့ၤ, မ့မ့ၢ်ဒိးတၢ်ဆှၢသုသးလၢတၢ်ဘၣ်ဆီၣ်လီၤန့ၣ်တက့ၢ်. သုတပာ်ဒၣ်သုသးလၢတၢ်ကူၣ်ဘၣ်ကူၣ်သ့တဂ့ၤ. တၢ်ဃူတၢ်ဖိးန့ၣ်မ့ၢ် တၢ်ဆိၣ်ဂ့ၤ. တကတီၢ်အံၤ ပဆိကမိၣ်သကိး တၢ်ဃူတၢ်ဖိးန့ၣ်မ့ၢ် တၢ်ဆိၣ်ဂ့ၤ. မ်ယွၤဆိၣ်ဂ့ၤက့ၤကလုၢ်ကထါ ဒီးဆိၣ်ဂ့ၤက့ၤပှၤကိးဒံကိးဂၤဒဲးထူးထူးတီၤတီၤတက့ၢ်. အၤမ့ၣ် ဒီးအၤမ့ၣ်. တၢ်ဘျုးဒိၣ်နီၢ်မးန့ၣ်လီၤ. ပစံးဘျုးဘၣ်က့ၤ ပသရၣ်ဒိၣ်နီၢ်မးလၢမုၢ်ဂီၤနၣ်ရံၣ်အံၤ ဒုးသ့ၣ်နီၣ်ပှၤ ဒီးဟ့ၣ်ဂံၢ်ဟ့ၣ်ဘါပှၤ လၢကစၢ်သးဘိယွၤအကလုၢ်ကထါအဃိန့ၣ်လီၤ. ဒီးပသ့ၣ်ညါဘၣ်လၢမုၢ်တဂီၤညါအံၤန့ၣ်လီၤ. ပဒီပုၢ်ဝဲၢ်စီၤဆိၣ်ဂ့ၤမူ ပသ့ၣ်ညါဘၣ်လၢ အဝဲချုးန့ၢ်ဘၣ်ဝဲဒၣ် အနံၤအိၣ်ဖျဲၣ်ဆၢက့ၤန့ၣ်လီၤ. အဃိ ပကသ့ၣ်နီၣ်ဘၣ် ဆၢဂ့ၤဆၢဝါဘၣ်အီၤလၢတၢ်ထုကဖၣ်န့ၣ်တက့ၢ်. ဒီးတနံၤညါအံၤစ့ၢ်ကီး ပသ့ၣ်ညါဘၣ်လၢပပုၢ် အမံၤထူ အဝဲအိၣ်ဒီးတၢ်ဒိးတ့ဒိးဖျီ တၢ်ခဲလၢာ်ကလဲၤသးလၢဂ့ၢ်ဝီ ဘၣ်လီၤဘၣ်စးစ့ၢ်ကီး ပလိၣ်ဘၣ်ဒံးတၢ်ထုကဖၣ်ဒ်စ့ၢ်ကီးန့ၣ်လီၤ. ဒီးခဲအံၤန့ၣ် ပကလဲၤလၢတၢ်ထုကဖၣ်လီၤ. ဒီးမုၢ်ဂီၤနၣ်ရံၣ်အံၤ ပှၤလၢကဆှၢပှၤလၢတၢ်ထုကဖၣ်ဒုး မ့ၢ်ဝဲဒၣ်ပသရၣ်ဒိၣ်လီၤ. အဃိပစံးဘျုးက့ၤ ကစၢ်သးဘိယွၤဒိၣ်နီၢ်မး လၢမုၢ်တဂီၤညါအံၤန့ၣ်လီၤ. ပအိၣ်ဘၣ်လၢအခီၣ်ထံးမဲာ်ညါ, ပအိၣ်ဘၣ်လၢအဂၢၤပူၤ, ပနၢ်ဟူဘၣ်အကလုၢ်ကထါ ကတိၤတၢ်ဒီးပှၤ, အဃိပစံးဘျုးဘၣ်ကစၢ်သးဘိယွၤဒိၣ်နီၢ်မး, ဒီးပစံးဘျုးဘၣ်စ့ၢ်ကီး ပ ပသရၣ်ဒိၣ်နီၢ်မးလၢမုၢ်ဂီၤနၣ်ရံၣ် ဟ့ၣ်ဂံၢ်ဟ့ၣ်ဘါပှၤလၢကစၢ်သးဘိယွၤအကလုၢ်ကထါ ဒုးသ့ၣ်နီၣ်ပှၤ ဃိပစံးဘျုးအီၤဒိၣ်နီၢ်မးန့ၣ်လီၤ. ပစံးဘျုးဆိစ့ၢ်ကီးပသရၣ်ဒိၣ် လၢကကၢလၢကဆှၢပှၤလၢထၢၣ်တၢ်ထုကဖၣ် ဒီးကဟ့ၣ်ပှၤတၢ်ဆိၣ်ဂ့ၤစ့ၢ်ကီး ပစံးဘျုးဆိအီၤန့ၣ်လီၤ. ဒီးပစံးဘျုးဘၣ်စ့ၢ်ကီး ဖိမုၣ်လၢဆှၢပှၤလၢတၢ်ဒ့မ့ၢ်ဂ့ၤ, ပမၤသရၣ်မုၣ်လၢအံးထွဲကွၢ်ထွဲန့ၢ်ပှၤစဲးဖီကဟၣ်မ့ၢ်ဂ့ၤ, ဖိမုၣ်လၢဒိးန့ၢ်ပှၤတၢ်ဂီၤမ့ၢ်ဂ့ၤ, ပစံးဘျုးဘၣ်သုဒိၣ်နီၢ်မး, ဒိၣ်န့ၢ်အါန့ၣ်လီၤ. စံးဘျုးစံးဖှိၣ်ဘၣ်က့ၤ ယွၤပှၤဂီၢ်မုၢ် ယွၤပှၤစီဆှံကိးဒံနီၢ်ဂၤဒဲးန့ၣ်လီၤ. ကစၢ်သးဘိယွၤအဘျုးတၢ်ဆိၣ်ဂ့ၤထူထူတီတီအါန့ၣ် ကလီၤဘၣ်လၢသုလိၤ, ဒီးသုတၢ်အိၣ်မူခါဆူညါ, သုကမၤန့ၢ်အီၤကဲပူၤဒုၣ်ပူၤဒါန့ၣ် မ့ၢ်တၢ်ဆၢဂ့ၤဆၢဝါလၢသးဒီဖျၢၣ်ညါန့ၣ်လီၤ. အဆိန့ၣ် ပကရူၢ်သကိး ပဂီၤထၢၣ်သၢပမီထိၣ်လၢဆိန့ၣ်တက့ၢ်. ခံကွဲးနီၣ်တၢ် ဆၢဒိၣ် 7 ဆၢဖိ 14, ယပှၤဂီၢ်မုၢ်လၢတၢ်ကိးအီၤလၢယမံၤန့ၣ် မ့ၢ်ဆီၣ်လီၤသး, ဒီးဘါထုကဖၣ်တၢ်, ဒီးဃုယမဲာ်, ဒီးဃၣ်ကဒါက့ၤအသးလၢအကျဲအၢအအိၣ်ဒီး, ယကဒိကနၣ်လၢမူခိၣ်, ဒီးပျၢ်အတၢ်ဒဲးဘး, ဒီးမၤဘျါက့ၤအထံအကီၢ်လီၤ. တၢ်ထုကဖၣ်အဆၢကတီၢ်တဖၣ် ကွံာ်ယၤလၢဟီၣ်ခိၣ်လီၤ. နတီလီၤယၤလၢယွၤမဲာ်ညါ မၤဖျါကယဲၢ်ယသးလီၤတၢ်, တၢ်ကီတၢ်ခဲ မ့ၢ်မၤယၤနီၢ် နံၣ်သူၣ်ကပူၤ တၢ်လ့ပစီ ယမုၢ်လၢ်တၢ် မ့ၢ်တၢ်အ့ၣ်လိာ် တၢ်ထုကဖၣ်အဆၢကတီၢ်. ဘါထုကဖၣ်သကိးလၢတၢ်သးတဖျၢၣ်ဃီဃုာ်ဒီး ပကစၢ်ခရံာ်သးဘိလၢအိၣ်လၢပၢ်စုထွဲ အဘၣ်ပၢ်ဧၢ, ပစံးဘျုးနၤဒိၣ်မးန့ၣ်လီၤ. တနံၤညါအံၤ နမ့ၢ်ကစၢ်လၢအမူဒီးကတဲာ်ကတီၤန့ၢ်ပှၤတၢ်အဆိၣ်ဂ့ၤလၢလၢပှဲၤပှဲၤ လၢပမံ ဒီးပဖုးသံနီၣ်, ဒီးအဒိၣ်ကတၢၢ်တချုးလၢပလဲၤက့ၤဖံးမၤ, တချုးလၢပကူၣ်ထီၣ်ဖးလီၤ, တချုးလၢပဝဲသ့ၣ်တဖၣ် ပတၢ်လဲၤသကိးက့ၤသကိးဒံးဘၣ်ဒီး ပအိၣ်ဒီးတၢ်အခွဲးအယာ်လၢလၢပှဲၤပှဲၤ လၢပကထိၣ်ကဆှၣ်လီၤပသးလၢကစၢ်ယွၤအမဲာ်ညါ, ဒီးအးလီၤတၢ်ခဲလၢာ်ဆူကစၢ်ယွၤအမဲာ်ညါအဃိ တၢ်ဘျုးဒိၣ်မးလီၤ. ကစၢ်သးဘိယွၤဧၢ, တနံၤညါအံၤ လၢပအိၣ်လၢကစၢ်အမဲာ်ညါအံၤစ့ၢ်ကီး နသိၣ်လိပှၤလၢပကအိၣ်လၢတၢ်ဃူတၢ်ဖိး အဒိၣ်ကတၢၢ်ဒုး ပကအိၣ်ဃူအိၣ်ဖိးဒီးပကစၢ်ယွၤန့ၣ်လီၤ. အဂ့ၢ်ဒ်လဲၣ် ကစၢ်သးဘိဧၢ, တနံၤညါအံၤ ပမ့ၢ်နတၢ်လီၤ. တနံၤညါအံၤ ပဝဲသ့ၣ်တဖၣ်အံၤ ပတၢ်ဘၣ်ထွဲဒီးကစၢ်ယွၤန့ၣ် တဘျီဘျီအဆင်တပြေဘၣ်. အဃိကစၢ်ဧၢ, တနံၤညါအံၤ ပဝဲလၢအမ့ၢ်ကစၢ်ဖိမုၣ်ဖိခွါကိးဒံနီၢ်ဂၤဒဲး ပအိၣ်ဒီးကစၢ်ကလုၢ်ကထါလၢတနံၤညါအံၤ ကတိၤတၢ်ဒီးပှၤ လၢပကမ့ၢ်ပှၤသ့ၣ်တဖၣ်လၢအိၣ်ဃူအိၣ်ဖိး, ဒီးပကစၢ်ခရံာ်ဘါထုကဖၣ်စ့ၢ်ကီးဘၣ်ဃးတၢ်ဂ့ၢ်တခါအံၤလီၤ. သးတမံၤလၢအိၣ်လၢယ့ၣ်ၡူးအပူၤန့ၣ် ဒ်သိးကအိၣ်စ့ၢ်ကီးလၢပပူၤအဂီၢ် အဝဲဒၣ်ဘါထုကဖၣ်လီၤ. တနံၤညါအံၤ တၢ်ဃူတၢ်ဖိးမ့ၢ်ဒၣ်ခရံာ်လီၤ. အဃိကစၢ်ဧၢ, တၢ်ဘၣ်လီၤဒီးယွၤမ့ၢ်ဝံၤဒီး တနံၤညါအံၤ ကမ့ၢ်ဝဲဒၣ်တၢ်ဃူတၢ်ဖိးအတၢ်ဆိၣ်ဂ့ၤဆိၣ်ဝါ လၢအမ့ၢ်ဝဲဒၣ် ယွၤအကလုၢ်ကထါတၢ်နဲၣ်ပှၤကျဲအံၤ ကလၢထီၣ်ပှဲၤထီၣ်စ့ၢ်ကီးဝဲဒၣ်န့ၣ်လီၤ. ကစၢ်သးဘိယွၤဧၢ, တနံၤညါအံၤ ပကအိၣ်သကိးလၢတၢ်ဃူတၢ်ဖိး လၢတၢ်ဒိကနၣ်ကစၢ်ကလုၢ်ကထါ ဒ်စီၤယိၤၡူဒီးအပှၤဂီၢ်မုၢ်သ့ၣ်တဖၣ်အသိး, ဒ်န့ၣ်အသိး ပကအိၣ်စ့ၢ်ကီးဒီးတၢ်ဆိၣ်ဂ့ၤဆိၣ်ဝါလီၤလီၤဆီဆီ လၢကစၢ်ကတဲာ်ကတီၤန့ၢ် တနံၤအံၤကစၢ်အခ့အပှၤသ့ၣ်တဖၣ်လၢ ကစၢ်ကလုၢ်ကထါအပူၤဒ်စီၤနဃ့မယၤ, ဒီးတကးဒံးဘၣ် ပကမ့ၢ်ဖိသ့ၣ်တဖၣ် သုတမ့ၢ်ထဲနၢ်ဟူတဂ့ၤ, ကမ့ၢ်စ့ၢ်ကီးတၢ်အိၣ်မူတိၢ်န့ၢ်မူထွဲ လၢတနံၤအံၤကစၢ်ကထုးတၢ်ဒီးပှၤ ခီဖျိကစၢ်အဖိခွါနကဆိၣ်ဂ့ၤဘၣ်, ကစၢ်အဖိခွါလၢတနံၤအံၤအိၣ်သကိးပှၤနကဆိၣ်ဂ့ၤအီၤ, ဒ်မ့ၢ်ပှၤလၢဘၣ်မူဘၣ်ဒါ လၢလံာ်စီဆှံကၠိ ဘၣ်ဃးဒီးဖျိကၠိ ဒီးကစၢ်သးဘိယွၤအအိၣ်တၢ်လုၢ်က့ၤကၠိဖိသ့ၣ်တဖၣ်မ့ၢ်ဂ့ၤ, လၢတၢ်သးခုကစီၣ်တၢ်ဖံးတၢ်မၤမ့ၢ်ဂ့ၤ, ပဆၢဂ့ၤဘၣ် ပပၢ်သရၣ်မုၣ်ကပီၤကဘၣ်ဆိၣ်ဂ့ၤဆိၣ်ဝါလၢနၤ ဃုာ်ဒီးအမါသးဘိဒီးဖိလၢကစၢ်ယွၤဟ့ၣ်သါအီၤသ့ၣ်တဖၣ်, ဃုာ်ဒီးဒူၣ်ဖိထၢဖိလၢဘၣ်ထွဲဒီးမိၢ်သးပှၢ်နက့ၤအီၤတၢ်ဂံၢ်တၢ်ဘါ, ဒီးဒီပုၢ်ဝဲၢ်သ့ၣ်တဖၣ်တနီၤလၢတၢ်သးခုကစီၣ်တၢ်ဖံးတၢ်မၤ လၢအိၣ်လၢထံလီၢ်ကီၢ်ပူၤထံဂၤကီၢ်ဂၤ, ဃုာ်ဒီးဒူၣ်ဖိထၢဖိလၢဘၣ်ထွဲဒီးကိးဒ်နီၢ်ဂၤဒဲးတကးဒံးဘၣ် ယွၤပကစၢ်ဧၢ ပစံးဘျုးနၤဒိၣ်မး လၢန့ၢ်ပှၤတၢ်အခွဲးလၢတနံၤအံၤ ပကနၢ်ဟူဘၣ်ကစၢ်ကလုၢ်ကထါခီဖျိလၢအီၤအဃိန့ၣ်လီၤ. အိၣ်ဒီးပာ်ထီၣ်ထီအီၤ, ဒီးဒ်အဟ့ၣ်လီၤတ့ၢ်လံအသးလၢနၤအသိးနကဆိၣ်ဂ့ၤအီၤ, ဒီးကစၢ်သးဘိယွၤဧၢ, တၢ်ရဲၣ်တၢ်ကျဲၤအိၣ်စ့ၢ်ကီး လၢတၢ်အိၣ်ဖှိၣ်ဖိသ့ၣ်တဖၣ် ကဟ့ၣ်အါထီၣ်မူဒါစ့ၢ်ကီး ဘါထုကဖၣ်အးလီၤဆူတၢ်ရဲၣ်တၢ်ကျဲၤခဲလၢာ်လၢကစၢ်စုပူၤ, မ်ကမ့ၢ်ဝဲဒၣ်တၢ်ဟဲလၢဟဲသးလၢကစၢ်ယွၤနီၢ်နီၢ်, ဒီးယွၤအမံၤကဘၣ်တၢ်စံးထီၣ်ပတြၢၤလၢကစၢ်ဖိခွါတဂၤအံၤအဃိအါန့ၢ်ဒ်အလီၢ်ကသ့အီၤမၤစၢၤဘၣ်န့ၣ်တက့ၢ်. ကစၢ်သးဘိယွၤဧၢ, တၢ်ဘျုးဒိၣ်မးလၢတနံၤအံၤပအိၣ်ဒီးကစၢ်ဖိမုၣ်လၢပၢၤလီၢ်ဆ့ၣ်နီၤ နကဆိၣ်ဂ့ၤအီၤ, ဒ်န့ၣ်အသိးကစၢ်ဧၢ, ပအိၣ်ဒီးဖိမုၣ်လၢဆှၢပှၤလၢတၢ်သူၣ်ဝံၣ်သးဆၢ, ပအိၣ်ဒီးကစၢ်ဖိသ့ၣ်တဖၣ်လၢမၤသကိးတၢ်လၢတၢ်ဒိတၢ်ဂီၤ, ပအိၣ်ဒီးကစၢ်ဖိမုၣ်လၢရၤလီၤကစၢ်ကလုၢ်ကထါ, ကစၢ်သးဘိခဲအံၤပထံၣ်ဘၣ်ဝဲဒၣ် connection သ့ၣ်တဖၣ်ဒ်လီၤဝဲဒၣ်ဖးဒိၣ်ညါလီၤ. ဘၣ်ဆၣ်ကစၢ်ဧၢ, တနံၤညါအံၤပတၢ်ရ့ဒီးကစၢ်ယွၤသုတလီၤနီတဘျီတဂ့ၤအဂီၢ်, ဝံသးစူၤကစၢ်သးဘိယွၤဧၢ, ပၢပၢၤပသူၣ်ပသးမျးကယၤပှဲၤပှဲၤန့ၣ်တက့ၢ်. တၢ်အိၣ်လၢကစၢ်ယွၤအမဲာ်ညါအံၤ သုတမ့ၢ်ဒ်တၢ်ဖျါလၢခိ, ဒီးသုတမ့ၢ်ဒ်မူဒါ, ဒီးသုတမ့ၢ်ဒ်တၢ်မၤဝံၤတၢ်အမံၤတဂ့ၤ. မ့မ့ၢ်တခီ, ပသုတဟဲလၢကစၢ်ယွၤအမဲာ်ညါဒ်ပတၢ်ဆၢထံၣ်ကစၢ်ယွၤအသိးတဂ့ၤ. မ့မ့ၢ်တခီ, ပကဟဲလၢကစၢ်ယွၤအမဲာ်ညါအံၤဒ်ကစၢ်တၢ်ဆၢထံၣ်ပှၤအသိးဒီး, ပကအိၣ်လၢပှဲၤလၢကစၢ်အပူၤ, တနံၤညါအံၤတၢ်ဃ့တကလုာ်ညါ သုတမ့ၢ်တၢ်ပာ်ထီၣ်ထီသးတဂ့ၤ, သုတမ့ၢ်စ့ၢ်ကီးတၢ်ပာ်တီပာ်လိၤသးတဂ့ၤ, သုတမ့ၢ်စ့ၢ်ကီးတၢ်ပာ်ဒံးပာ်ကမၣ်တဂ့ၤ, သုတမ့ၢ်စ့ၢ်ကီးတၢ်ထုကဖၣ်အဂ့ၢ်တဂ့ၤ. မ့မ့ၢ်တခီ, ကမ့ၢ်တၢ်လုၢ်နၢမူစီဆှံလၢအဘၣ်ကစၢ်သးအီၣ်ပျဲနသးစီဆှံပၢပၢၤပှၤမျးကယၤပှဲၤပှဲၤ. ဃုာ်ဒီးယွၤပကစၢ်ဧၢ, တၢ်စၢဃာ်လၢပပူၤသ့ၣ်တဖၣ်မ့ၢ်အိၣ်, တၢ်သူၣ်က့ၣ်သးကါ, တၢ်သးထီၣ်ထီသ့ၣ်တဖၣ်, ဂံၢ်ခးသဒံခးသ့ၣ်တဖၣ် မ့ၢ်တၢ်လၢအတြီကစၢ်ယွၤတၢ်ဆိၣ်ဂ့ၤကျဲဒီးတဘၣ်ကစၢ်သးဘၣ်. အဃိတနံၤအံၤတၢ်ဃ့တကလုာ်ညါလၢ အိၣ်ဒီးသးလၢအတြီကစၢ်တၢ်ဆိၣ်ဂ့ၤခဲလၢာ် တြူာ်ကနံပှၤ, ဒီးတနံၤညါအံၤ တၢ်ဘူၣ်ထီၣ်ဘါထီၣ်ကစၢ်ယွၤအံၤန့ၣ် ကမ့ၢ်ဝဲဒၣ် ဒ်တၢ်ဘၣ်ကစၢ်ယွၤသးအသိး, ကစၢ်ဧၢ, ပၢၢ်လီၤပတၢ်ဂံၢ်စၢ်ဘါစၢ်လီၤ. ဆၢမၤတၢ်ဂ့ၤန့ၣ်အိၣ်ဒီးပှၤထီဘိလီၤ. အဃိကစၢ်ဧၢ, တနံၤညါအံၤနမၤသကိးတၢ်ဒီးပှၤလၢအမၤသကိးတၢ်ဒီးနၤလီၤ. အဃိမ့မ့ၢ်လၢတၢ်နာ်ဒ်ပကစၢ်ဧၢ, ပသ့ၣ်ညါပလူၤကစၢ်အနီၣ်ထိၣ်တတုၤဘၣ်ထဲတဘၣ်ချံတဖျၢၣ်ဒၣ်လဲာ် ပတၢ်ပာ်ဖှိၣ်သးမ့ၢ်တထီၣ်ဘးဒၣ်ကယၢၢ်. ကစၢ်သးဘိယွၤဧၢ, တနံၤအံၤပတၢ်နာ်မ့ၢ်ဂ့ၤ, ပတၢ်တနာ်မ့ၢ်ဂ့ၤခဲလၢာ် ပအးလီၤလၢကစၢ်အစုပူၤလၢကစၢ်ကယူၤထီထီၣ်, ဒီးကစၢ်ကမၤလၢထီၣ်ပှဲၤထီၣ်က့ၤ. အဒိၣ်ကတၢၢ်ယွၤပကစၢ်ဧၢ, တၢ်ဃ့တကလုာ်ညါလၢတနံၤညါအံၤန့ၣ် ကစၢ်သးဘိယွၤကဒုးလၢထီၣ်ပှဲၤထီၣ်က့ၤ, ဒီးပကမၤသကိးတၢ်လီၤလးဒီးပကစၢ်ခရံာ်သးဘိခီဖျိလၢပှၤနစၤရ့းဖိယ့ၣ်ၡူးခရံာ်အမံၤန့ၣ်တက့ၢ်. ကစၢ်ဧၢ, စံးဘျုးနၤလၢတနၤညါအံၤနပၢၢ်မံန့ၢ်ပှၤဂ့ၤဂ့ၤဘၣ်ဘၣ်လီၤ. ဒီးန့ၢ်ပှၤတၢ်အခွဲးလၢတနံၤညါအံၤ ပကအိၣ်မူဘၣ်ဒံးလၢကစၢ်ယွၤအလၤကပီၤအဃိန့ၣ်, ပဆၢဂ့ၤကစၢ်ဖိမုၣ်ဖိခွါလၢချုးန့ၢ်နံၣ်အိၣ်ဖျဲၣ်ဆၢက့ၤသ့ၣ်တဖၣ်ကိးဒ်နီၢ်ဂၤဒဲး လီၤဆီဒၣ်တၢ်, တနံၤအံၤပအိၣ်ဒီး ပုၢ်ဒ့ခွါ လၢအမ့ၢ်ဒၣ် ပုၢ်ဒ့ခွါဆိၣ်ဂ့ၤမူ, ကစၢ်သးဘိယွၤဧၢ, နကဆိၣ်ဂ့ၤဘၣ်အဝဲ ဃုာ်ဒီးအမါသးဘိ, အဝဲသ့ၣ်ဆီဟံၣ်ဆီဃီသီသံၣ်ဘိဝဲလီၤ. ကမ့ၢ်ပှၤလၢအဘၣ်ဆိၣ်ဂ့ၤလၢနၤ, ဒီးနကအံးထွဲကွၢ်ထွဲပၢဆှၢအီၤလၢအနံၣ်အိၣ်ဖျဲၣ်ဆၢက့ၤအံၤ, ကစၢ်ကဆိၣ်ဂ့ၤအီၤ, ကစၢ်ကလဲၤဃုာ်တၢ်ဒီးအီၤ ဒီးကစၢ်ကဒုးဒိၣ်ထီၣ်ထီထီၣ်အဟံၣ်ဖိဃီဖိလၢတၢ်ပာ်ဒိၣ်ထူပာ်ဒိၣ်ယွၤ, ဃုာ်ဒီးမိၢ်လၢအိၣ်လၢထံဂၤကီၢ်ဂၤ နကဆိၣ်ဂ့ၤအီၤ, တကးဒံးဘၣ်ကစၢ်ဖိမုၣ်ခွါလၢချုးန့ၢ်နံၣ်အိၣ်ဖျဲၣ်ဆၢက့ၤတနံၤညါအံၤ, ကိးဒ်နီၢ်ဂၤဒဲး, ဒီးပဒီပုၢ်ဝဲၢ်လၢအိၣ်ဖျဲၣ်လၢလါတလါညါအံၤ ကိးဒ်နီၢ်ဂၤဒဲး နကဆိၣ်ဂ့ၤအီၤန့ၣ်တက့ၢ်. ကစၢ်သးဘိယွၤဧၢ, ပဆၢဂ့ၤဘၣ်ဒူၣ်ဖိထၢဖိလၢချုးန့ၢ်နံၣ်သးခုတၢ်စံးဘျုးစံးဖှိၣ် လၢတလါညါအံၤ ကိးဒ်နီၢ်ဂၤဒဲး နကဆိၣ်ဂ့ၤအဝဲသ့ၣ် ကဘၣ်ဘျုးဘၣ်ဆိၣ်လၢနၤမၤစၢၤဘၣ်န့ၣ်တက့ၢ်. ယွၤပကစၢ်ဧၢ, တနံၤအံၤဒိၣ်ဒိၣ်အါ ပစံးဘျုးနၤပအိၣ်ဒီးပဖိမုၣ်ဖိခွါခံဂၤ လၢကစၢ်ကတဲာ်ကတီၤန့ၢ်အီၤတၢ်ဆိၣ်ဂ့ၤဆိၣ်ဝါ, ပဒ့ခွါအါမုၢ်ထူ, ကစၢ်သးဘိဃုာ်ဒီးပဒ့မုၣ်အဲၣ်ထူဖီ, အဝဲသ့ၣ်ဒ်မ့ၢ်တၢ်ဆိၣ်ဂ့ၤဆိၣ်ဝါဖးဒိၣ်တခါ, ဒီးကဲထီၣ်စ့ၢ်ကီး တၢ်မၤလိဖးဒိၣ်တခါလၢပဂီၢ်, အဝဲသ့ၣ်မ့ၢ်ပှၤသ့ၣ်တဖၣ်လၢ ထံၣ်လီၤအသး ခီဖျိလၢသူၣ်က့သးပှၢ်သ့ၣ်တဖၣ်အတၢ်ဘၣ်သးလီၤ. ဒီးတနံၤညါအံၤကစၢ်အတၢ်ဆိၣ်ဂ့ၤ ဒီးဂုာ်ဃံဒ်သိးအဃိန့ၣ် တနံၤအံၤကဒိးတ့ဒိးဖျီသးလီၤ. ပဆၢဂ့ၤဝဲသ့ၣ်ဟံၣ်ဖိဃီဖိ, ဒီးဒုၣ်ကတၢၢ်ဝဲသ့ၣ်ခံဂၤလၢာ် ဒ်မ့ၢ်ပှၤလၢအဒိကနၣ်မိၢ်ပၢ်သရၣ်သမါကလုၢ်အသိးန့ၣ်, အဟံၣ်ဃီကဘၣ်ဆိၣ်ဂ့ၤလၢနၤ, ဒီးတနံၤအံၤတၢ်တ့တၢ်ဖျီခဲလၢာ် ယွၤအလၤကပီၤကအိၣ်ဖျါဒီး တမုာ်တပျီၤလၢဟဲလၢအဘူးယံၤ ကိးဒ်နီၢ်ဂၤဒဲးန့ၣ် ကဆိၣ်ဂ့ၤအီၤန့ၣ်တက့ၢ်. ကစၢ်သးဘိယွၤဧၢ, ပစံးဘျုးနၤအဒိၣ်အါ လၢပဝဲသ့ၣ်တဖၣ် ပအိၣ်လၢကစၢ်ခီၣ်ထံးမဲာ်ညါအံၤန့ၣ်, ပအိၣ်ဒီးကစၢ်ဖိမုၣ်ဖိခွါသူၣ်က့သးပှၢ်သ့ၣ်တဖၣ်လၢကဲထီၣ်ဒိၣ်ထီၣ်ထီဒိၣ်မးသးပှၢ်လံ, မ့ၢ်အိၣ်အ့ၣ်စ့စ့သ့လီၤ. ဘၣ်ဆၣ်ပထံၣ်ဘၣ်လၢမ့ၢ်ပှၤသူၣ်ဆူၣ်သးဂဲၤသ့ၣ်တဖၣ်လၢကဲထီၣ်ဒိၣ်ထီၣ်ထီဒိၣ်မးအဃိန့ၣ်, ကစၢ်ကလုၢ်ကထါစ့ၢ်ကီးအိၣ်ဝဲဒၣ် လၢအိၣ်ဒီးတၢ်ယူးယီၣ်ပာ်ကဲလၢသူၣ်က့သးပှၢ်သ့ၣ်တဖၣ်, ဒီးဟ့ၣ်တၢ်လၤကပီၤအသိးန့ၣ်, ပကွၢ်အဘူးဒီးပထံၣ်ဘၣ်ပညါတဘိ ကစၢ်သးဘိယွၤဧၢ, အဝဲပမ့ၢ်တဲလၢသးပှၢ်တီၤသ့လီၤ, ဘၣ်ဆၣ်ဝဲဒ်ပတသရီလၢသးပှၢ်တီၤ အဂ့ၢ်ဒ်လဲၣ် မ့ၢ်ပှၤတဂၤလၢထီဘိဟူးဟူးဂဲၤဂဲၤအိၣ်ဆူၣ်အိၣ်ချ့, ဒ်ပဝဲပှၤသူၣ်စၢ်သးဘီၣ်သ့ၣ်တဖၣ်လီၤ. ဘၣ်ဆၣ်ကစၢ်နမ့ၢ်ကွၢ်လၢအသးနံၣ်လါဒ်သးပှၢ်လံ, ဆိၣ်ဂ့ၤအီၤ ဟ့ၣ်အီၤတၢ်ဂံၢ်တၢ်ဘါ, ကဘၣ်ဘျုးဘၣ်ဆိၣ်လၢနၤ, ဒီးဒုၣ်ကတၢၢ်မ့ၢ်အိၣ်သွံၣ်ထီၣ်တၢ်ဆူးတၢ်ဆါဘါတံာ်တာ်တဘျီဘျီဘါထုကဖၣ် ကစၢ်ကမၤဘျါက့ၤဒီးဆိၣ်ဂ့ၤဟံၣ်ဖိဃီဖိလၢဘၣ်ထွဲဒီးကိးဂၤဒဲး ပအိၣ်ဒီးပတံၤစတဲးပၢ်, အဝဲစ့ၢ်ကီးကစၢ်ဧၢ, နံၣ်လၢပှၤသးပှၢ်စရီလံ ဘၣ်ဆၣ်ပထံၣ်ဘၣ်မ့ၢ်ပှၤသ့ၣ်တဖၣ်လၢဟူးဂဲၤသးခုလၢပဝဲသ့ၣ်တဖၣ်အသိးအဃိ နကဆိၣ်ဂ့ၤအီၤဒီးကဲထီၣ်စ့ၢ်ကီးတၢ်ဂံၢ်တၢ်ဘါလၢပဂီၢ်လီၤ. နကဆိၣ်ဂ့ၤဘၣ်စ့ၢ်ကီးဒ် ပအိၣ်ဒီးအမိၢ်လၢဒ်န့ၣ် ပှၤတၢ်စ့ၢ်ကီး နကဆိၣ်ဂ့ၤအီၤ နဟ့ၣ်အီၤတၢ်ဂံၢ်တၢ်ဘါ, ကစၢ်သးဘိယွၤဧၢ, ပဆၢဂ့ၤဘၣ်အဝဲသ့ၣ်တဖၣ်လၢကစၢ်ယွၤဟ့ၣ်ပှၤ လၢပထံၣ်ဘၣ်အီၤ ဒီးပမၤသကိးဘၣ်တၢ် ခီဖျိလၢအဝဲသ့ၣ်တၢ်သးဆူၣ်အဃိ ပဝဲသ့ၣ်တဖၣ်စ့ၢ်ကီးပသးခု လၢအဝဲသ့ၣ်တဖၣ်တၢ်မၤသကိးလီၤ. ပကွၢ်ကဒီးလၢ Zoom meeting ပူၤ ပထံၣ်ဘၣ်ဒၣ်ဖံဖုစ့လိာ် 80 ဘျဲၣ်လံ ကစၢ်နကဆိၣ်ဂ့ၤအီၤ တလီၤတူာ်လီၤကာ်နီတသီလၢတၢ်ရ့ဒီးကစၢ်ယွၤအဘၢၣ်, နကဟ့ၣ်အီၤတၢ်ဂံၢ်တၢ်ဘါ ဃုာ်ဒီးဖိမုၣ်လၢအံးထွဲကွၢ်ထွဲအီၤတကးဒံးဘၣ် ပဆၢဂ့ၤဘၣ်စ့ၢ်ကီးပတံၤတီ ပထံၣ်ဘၣ်ကိးမုၢ်ဂီၤလီၤ. ဆိၣ်ဂ့ၤဘၣ်မံၤဝၤပိာ်မုၣ်လၢသးပှၢ်ဆၢကတီၢ်ဃုာ်ဒီး ဒူၣ်ဖိထၢဖိဒီးဖိလံၤသ့ၣ်တဖၣ်လၢတၢ်မၤလိမၤဒိး လၢတၢ်လီၢ်ကိးတီၤဒဲးတကးဒံးဘၣ် ပထံၣ်ဘၣ်စ့ၢ်ကီးဖံဖံလၢာ်သီ နကဆိၣ်ဂ့ၤအီၤ အံးထွဲကွၢ်ထွဲပၢဆှၢအီၤ လဲၤဃုာ်တၢ်ဒီးအီၤ, အဝဲဒ်မ့ၢ်ပှၤလၢအးလီၤသးလၢကစၢ်အစုပူၤလၢာ်လၢာ်ဆ့ဆ့လီၤ. ဆိၣ်ဂ့ၤဘၣ်စ့ၢ်ကီးဖံဖံလီၤအဲၣ်ထူ ဒီးအဝၤသးဘိလၢသးပှၢ်ဆၢကတီၢ် နကဆိၣ်ဂ့ၤအီၤ နကဟ့ၣ်အီၤတၢ်ဂံၢ်တၢ်ဘါ, ယွၤပကစၢ်ဧၢ ပဆၢဂ့ၤဘၣ်ဖံဖုကအိၣ်ဆူၣ်ချ့, ဒီးဒိၣ်ကတၢၢ်ဖိသဒါလၢအိၣ်ဒီးတၢ်ဂံၢ်စၢ်ဘါစၢ် နကဆိၣ်ဂ့ၤအီၤန့ၣ်တက့ၢ်. ပအိၣ်စ့ၢ်ကီးဒီး ဒူၣ်ဖိထၢဖိသ့ၣ်တဖၣ်လၢအိၣ်လၢကစၢ်အမဲာ်ညါ ဖုပီဒီးဖံအ့စံ ဒူၣ်ဖိထၢဖိလီၤ. ကစၢ်သးဘိယွၤဧၢ, အိၣ်လၢသးပှၢ်ဆၢကတီၢ်လံ ဘၣ်ဆၣ်မ့ၢ်ပှၤသ့ၣ်တဖၣ်လၢသးခု လၢကစၢ်ယွၤဟ့ၣ်အီၤတၢ်ဂံၢ်တၢ်ဘါဒီးကဲထီၣ်ဘၣ်ထူၣ်မိၢ်စီၤမိၢ်ပှၢ်တကးဒံးဘၣ်, ပထံၣ်ဘၣ်အဖိလံၤတဖၣ်လဲၤတၢ်လၢတၢ်မ့ၢ်တၢ်တီ ယွၤပကစၢ်ဧၢ, ပဆၢဂ့ၤဘၣ်စ့ၢ်ကီးဒံး ပအိၣ်စ့ၢ်ကီးဒီးဖံဖရ့မိၢ်လၢဘူၣ်သကိးဘါသကိးတၢ်ဒီးပှၤကိးမုၢ်ဂီၤ နကဆိၣ်ဂ့ၤအီၤ, ဆိၣ်ဂ့ၤဘၣ်စ့ၢ်ကီးဒံး ပအိၣ်ဒီးဖံခရံမ့ၢ် ဖံရ့ခၣ်သ့ၣ်တဖၣ် ပထံၣ်ဘါသကိးတၢ်ဒီးပှၤ ဖံသီထူ ဆၢဂ့ၤအီၤလၢတၢ်ထုကဖၣ်လီၤ. ဖံဖုသ့ၣ်တဖၣ်လၢပယဲၢ်ထီၣ်မ့ၢ် 80 ဘျဲၣ်ကိးဂၤဒဲးလံ နကဆိၣ်ဂ့ၤအီၤ, ဒီးတကးဒံးဘၣ်ယွၤပကစၢ်ဧၢ, ပထံၣ်ဘၣ်စ့ၢ်ကီးဝဲဒၣ် ပအၣ်တ့ၢ်နီၢ်လုဘါသကိးတၢ်ဒီးပှၤကိးမုၢ်ဂီၤဒဲး နကဆိၣ်အမိၢ်လၢမ့ၢ်ဖံဒု အဝဲဒၣ် 90 ဘျဲၣ်လံ နကဆိၣ်ဂ့ၤအီၤ ဟ့ၣ်အီၤတၢ်ဂံၢ်တၢ်ဘါတကးဒံးဘၣ် ပဆၢဘၣ်အၣ်တ့ၢ်နီၢ်လုဒီးအဖိခွါစ့ၢ်ကီး တလါညါအံၤ အဝဲသ့ၣ်ချုးန့ၢ်စ့ၢ်ကီး န့ၢ်အိၣ်ဖျဲၣ်ဆၢက့ၤ နကဆိၣ်ဂ့ၤအီၤ, တကးဒံးဘၣ်ယွၤပကစၢ်ဧၢ, နကဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ဘါထုကဖၣ်စ့ၢ်ကီး လၢပအိၣ်ဒီးဖံဖရံဘါသကိးတၢ်ဒီးပှၤကိးမုၢ်ဂီၤဒဲးလီၤ. နကဆိၣ်ဂ့ၤအီၤန့ၣ်တက့ၢ်. ဖံဖံခါရံၣ်ဖိ နကဆိၣ်ဂ့ၤအီၤ နကဟ့ၣ်အီၤတၢ်ဂံၢ်တၢ်ဘါ အဖံလူဝ့ၡ်ဒီးဒူၣ်ဖိထၢဖိလၢထံလီၢ်ကီၢ်ပူၤထံဂၤကီၢ်ဂၤ, ပအိၣ်စ့ၢ်ကီးဒီးဖံဖံဖီဖးကၠံ နကဆိၣ်ဂ့ၤအီၤ, တကးဒံးဘၣ်ဖံမိၢ်ဒိၣ် နကဆိၣ်ဂ့ၤအီၤ, ယွၤပကစၢ်ဧၢ, ပအိၣ်စ့ၢ်ကီးဒီးဖံဖဲထူဘါသကိးတၢ်ဒီးပှၤကိးမုၢ်ဂီၤဒဲးတကးဒံးဘၣ်, ကစၢ်ဧၢ, ပထံၣ်ဘၣ်လၢမ့ၢ်မိၢ်တဂၤလၢထီဘိအဲၣ်ဘၣ်ပဝဲသ့ၣ်တဖၣ် နကဆိၣ်ဂ့ၤအီၤ, ဆိၣ်ဂ့ၤဘၣ်စ့ၢ်ကီးဖု Reverend စီၤဘီ 80 ဘျဲၣ်လံ ဘါသကိးတၢ်ဒီးပှၤကိးမုၢ်ဂီၤ ဆၢဂ့ၤဆၢဝါပှၤ ပအိၣ်ဒီးပတံၤသရၣ်ဒိၣ်စိ ပထံၣ်ဘၣ်ကိးမုၢ်ဂီၤလၢဘူၣ်သကိးဘါသကိးတၢ်ဒီးပှၤ နကဆိၣ်ဂ့ၤအီၤ, အဝဲဒၣ်တၢ်ဖံးတၢ်မၤအါလၢတၢ်ကွဲးလံာ်ကွဲးလဲၢ်တဖၣ်စ့ၢ်ကီး တၢ်ဟ့ၣ်ခွါဟ့ၣ်နီၤတဖၣ် ဟ့ၣ်အီၤတၢ်ဂံၢ်တၢ်ဘါ ခီဖျိသးလၢနၤ ဘၣ်အိၣ်ဝဲဒၣ်ကလံၤကသံၣ်ကသီလီၤ. နကဆိၣ်ဂ့ၤဆိၣ်မါသးဘိလၢအဘၣ်ထွဲဒီးဃုာ်ဒီးဒူၣ်ဖိထၢဖိ ယွၤပကစၢ်ဧၢ, ပဆၢဘၣ်စ့ၢ်ကီးဒ် ပအိၣ်ဒီးဖံဘဲ ဘါသကိးတၢ်ဒီးပှၤလီၤ. နကဆိၣ်ဂ့ၤသရၣ်မုၣ် နကဟ့ၣ်အီၤတၢ်ဂံၢ်တၢ်ဘါလၢတၢ်အံးထွဲကွၢ်ထွဲ အဒိၣ်ဒီးမိၢ် မဲာ်ချံတထံၣ်တၢ်ဘၣ် ဟးတသ့ဘၣ် နကဆိၣ်ဂ့ၤအီၤ နကဟ့ၣ်အီၤတၢ်ဂံၢ်တၢ်ဘါ ဆိၣ်ဂ့ၤဘၣ်စ့ၢ်ကီးဒ်ပဒီပုၢ်ဝဲၢ် အဲၣ်တၢ်မုၣ်အမိၢ်လၢသးပှၢ်ဆၢကတီၢ် ဃုာ်ဒီးတကးဒံးဘၣ် ဆိၣ်ဂ့ၤဘၣ်စ့ၢ်ကီးဒ် ပအိၣ်စ့ၢ်ကီးဒီးပဒီပုၢ်ဝဲၢ် အဲၣ်တၢ်မုၣ်ဒီးဒူၣ်ဖိထၢဖိ မ့ၢ်ကတုၤဒီးဒူၣ်ဖိထၢဖိ နကဆိၣ်ဂ့ၤမိၢ်ပၢ်သးပှၢ်သ့ၣ်တဖၣ်လၢဘၣ်ထွဲဒီးအီၤ တကးဒံးဘၣ် ပအိၣ်ဒီးပသရၣ်မုၣ်ဘလူးဒီးဒူၣ်ဖိထၢဖိသ့ၣ်တဖၣ် ပဒီပုၢ်ဝဲၢ် Jasper ဒီးဒူၣ်ဖိထၢဖိသ့ၣ်တဖၣ် တကးဒံးဘၣ် ယွၤပကစၢ်ဧၢ ဆိၣ်ဂ့ၤဘၣ်စ့ၢ်ကီးဒ် ပအိၣ်စ့ၢ်ကီးဒီးဒူၣ်ဖိထၢဖိသ့ၣ်တဖၣ်လၢ ဘူၣ်သကိးဘါသကိးတၢ်ဒီးပှၤထီဘိလၢပထံၣ်ဘၣ်အဝဲသ့ၣ်တဖၣ် လၢ Zoom meeting ပူၤသ့ၣ်တဖၣ် နကဆိၣ်ဂ့ၤအဝဲသ့ၣ် ဒီးတကးဒံးဘၣ် ပထံၣ်ဘၣ်စ့ၢ်ကီးဒ် ပအိၣ်ဒီးဖုဖိကစၢ်ပၢ် နကဟ့ၣ်အီၤတၢ်ဂံၢ်တၢ်ဘါ 87 လံ နကဟ့ၣ်အီၤတၢ်ဂံၢ်တၢ်ဘါ ခီဖျိနၤအိၣ်ဒီးစံကဲအံၤတၢ်ဆူးတၢ်ဆါ အိၣ်စ့ၢ်ကီးဒီးဂီၤကလံၤတၢ်မၤတံာ်တာ်လီၤ. ဘၣ်ထံဖးလၢအဂီၢ် နကဆိၣ်ဂ့ၤဘၣ်စ့ၢ်ကီးဒ် ပအိၣ်ဒီးဖံဆါ 94 နံၣ်လံ အဝဲဒ်ကစၢ်ဧၢ ဟ့ၣ်ခီဟ့ၣ်နီၤတၢ်ကဲဒံး ဟးထီၣ်က့ၤလီၤကဲသူၣ်ဖှံသးညီ နကဟ့ၣ်အီၤတၢ်ဂံၢ်တၢ်ဘါ ဃုာ်ဒီးပပိာ်မုၣ်လၢမဲာ်ချံတထံၣ်တၢ် နကဆိၣ်ဂ့ၤအီၤ ဘၣ်ထံဖးစ့ၢ်ကီး ဖံမ့ၢ်ရံၣ်လၢမ့ၢ်ဖံသရၣ်စီၤဝါအမါ ဘၣ်ထံဖးလၢဖံဂီၢ်လီၤ. တၢ်သွံၣ်ထီၣ်တၢ်ဆူးတၢ်ဆါတဆံးတက့ၢ်ဒ်အိၣ်ဒီးလီၤ နကဆိၣ်ဂ့ၤအီၤန့ၣ်တက့ၢ်. ယွၤပကစၢ်ဧၢ ပအိၣ်စ့ၢ်ကီးဒီးပမုၢ်ဂၤသ့ၣ်တဖၣ်လၢပထံၣ်ဘၣ်ကိးမုၢ်ဂီၤလၢအမ့ၢ်ဒၣ် Auntie မုၢ်မုၢ် ဘါသကိးတၢ်ဒီးပှၤကိးမုၢ်ဂီၤလီၤ. ဒ်သိး Auntie Mary နကဆိၣ်ဂ့ၤအီၤ ဆိၣ်ဂ့ၤဘၣ် Auntie Mary 80 ဘျဲၣ်လံ နကဆိၣ်ဂ့ၤဘၣ်အဖိဒိၣ်မုၣ် လၢအမ့ၢ်ဝဲဒၣ် Diana စ့ၣ် ကစၢ်ဘါထုကဖၣ်လၢ ဖိဒိၣ်မုၣ်အဂီၢ်လီၤ. အဝဲဒၣ်ဘၣ်သ့ကလံၤတနွံခံဘျီ နကဆိၣ်ဂ့ၤဘၣ် နကဟ့ၣ်အီၤတၢ်ဂံၢ်တၢ်ဘါ မ့ၢ်ဒၣ်ပှၤသးစၢ်လီၤ. နကဟ့ၣ်အီၤတၢ်ဂံၢ်တၢ်ဘါ ခီဖျိသးလၢနၤ ဒ်န့ၣ်အသိးဆိၣ်ဂ့ၤဘၣ်စ့ၢ်ကီးဒ် ပအိၣ်ဒီးညါသရၣ်မုၣ်အ့ဆိၣ် ဘါသကိးတၢ်ဒီးပှၤကိးမုၢ်လီၤ. နကဆိၣ်ဂ့ၤဘၣ်စ့ၢ်ကီး ဖုသရၣ်မၤကူး ဖံသရၣ်မုၣ်ဖီဘီရှဲသ့ၣ်တဖၣ်လၢဟဲအိၣ်ကဒုဒီးအဝဲသ့ၣ်တဖၣ် နကဆိၣ်ဂ့ၤအဝဲသ့ၣ် ဖုဖုခံဂၤလၢာ် 80 ဘျဲၣ်လံ နကဆိၣ်ဂ့ၤအီၤန့ၣ်တက့ၢ်. ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ပအိၣ်ဒီးညါဟူမိၢ် ဘါသကိးတၢ်ဒီးပှၤကိးမုၢ်လီၤ. နကဆိၣ်ဂ့ၤအီၤန့ၣ်တက့ၢ်. ယွၤပကစၢ်ဧၢ ပညါအဲၣ်ထံကီၢ်ဘိ ပထံၣ်ဘၣ်ကိးမုၢ်ဂီၤဒဲးလၢတၢ်ဘူၣ်တၢ်ဘါလီၤလီၤ. အိၣ်ဒီးသွံၣ်ထီၣ်တၢ်ဆူးတၢ်ဆါတဆံးတက့ၢ် တၢ်လဲၤခီဖျိသ့ၣ်တဖၣ်ဒီးကီခဲလီၤ. ဘၣ်ဆၣ်မ့ၢ်မိၢ်တဂၤလၢအအးလီၤသးလၢကစၢ်ဆူလၢာ်လၢာ်ဆ့ဆ့အသိး ကယဲၢ်မ့ၢ်စံးထံၣ်န့ၢ်တၢ်ဖံးတၢ်မၤ ဒူၣ်ဖိထၢဖိလၢအဘၣ်ထွဲဒီးကိးဒံနီၢ်ဂၤဒဲး ကဘၣ်ဆိၣ်ဂ့ၤဆိၣ်ဝါလၢနၤန့ၣ်တက့ၢ်. ပအိၣ်ဒီးထံဒိၣ်အလ့ပၢ် ပဆၢဂ့ၤလၢတၢ်ထုကဖၣ်လီၤ. ဖုဝဲဒၣ်အိၣ်ဒီးတၢ်သူၣ်သူၣ်သးသူၣ်တခါအံၤ ကစၢ်ဘါထုကဖၣ်လၢကစၢ်ကမၤဟါမၢ်က့ၤဒ်ကစၢ်ကစၢ်စံးဝဲဒၣ်အသိး ဟ့ၣ်လီၤသုလၢတၢ်သးသူၣ်တမ့ၢ်ဘၣ် တၢ်စိတၢ်ကမီၤဒီးတၢ်အဲၣ်တၢ်ကွံအသိးန့ၣ် နကဆိၣ်ဂ့ၤဘၣ်ဖုဘၣ်ဆိၣ်လၢနၤဒ်န့ၣ်အသိး ယွၤပကစၢ်ဧၢ ပဆၢဂ့ၤဘၣ်စ့ၢ်ကီး ပအိၣ်ဒီးဖုတ့တအိၣ်ဖုဖံသ့ၣ်တဖၣ်လၢသးပှၢ်ဆၢကတီၢ် နကဆိၣ်ဂ့ၤအီၤန့ၣ်တက့ၢ်. တနၢ်ဟူတၢ်နီတဂၤဘၣ် ဘၣ်ဆၣ်ကစၢ်သးဘိယွၤမ့ၢ်ပှၤသ့ၣ်တဖၣ်လၢအိၣ်လၢကစၢ်မဲာ်ညါထီဘိလီၤ. ဖုတ့တအိၣ်အမိၢ်လၢအိၣ်ဒီးသူၣ်ဃ့ထီ ဘါထုကဖၣ်လီၤ. ဘၣ်အိၣ်ကသံၣ်အိၣ်ကသီ နကဆိၣ်ဂ့ၤအီၤ တကးဒံးဘၣ် ဆိၣ်ဂ့ၤဘၣ်ညါဖီဘျုးသ့မိၢ်အမိၢ် 90 ဘျဲၣ်လံအဖံ သးခုထီဘိလီၤ. နကဟ့ၣ်အီၤတၢ်ဂံၢ်တၢ်ဘါ ခီဖျိသးနၤ ခိၣ်ဆူၣ်ချ့ပှဲၤပှဲၤဘါ ဘၣ်ဘျုးဘၣ်ဆိၣ်လၢနၤ ဃုာ်ဒီးညါဖီဘျုးသ့မိၢ် ဘါထုကဖၣ်လၢအဂီၢ်လီၤ. အိၣ်ဒီးကလံၤတၢ်ဂံၢ်စၢ်ဘါစၢ်ဘၣ်ထီၣ်ဃာ်ပာ်လီၤ. ဒီးကစၢ်သးဘိယွၤအဝဲတဘ့ၣ်လီၤဘၣ်ဒံးဘၣ် ဘၣ်ဆဲးထီဒံးဝဲတလါတခီအဃိ နကဆိၣ်ဂ့ၤအီၤ နကဟ့ၣ်အီၤတၢ်ဂံၢ်တၢ်ဘါဒီးတုၤဘ့ၣ်လီၤဒီးတၢ်ဘၣ်လီၤဘၣ်စးခဲလၢာ် ကမၤသးကလံၤတခါအံၤ ကအိၣ်ဒီးတၢ်ဂံၢ်ဆူၣ်ဘါဆူၣ်ဒီးတၢ်ခဲလၢာ်ကဂ့ၤကဝါ ဒီးအကအိၣ်ဆူၣ်ချ့ ညါဝါစၢ်လၢဘၣ်အိၣ်ကလံၤကသံၣ်ကသီစ့ၢ်ကီး နကဆိၣ်ဂ့ၤအီၤန့ၣ်တက့ၢ်. ယွၤပကစၢ်ဧၢ ပအိၣ်စ့ၢ်ကီးဒီးကဲဒိၣ်အမိၢ်လၢဘၣ်ကွဲးဃာ်အမဲာ်ချံ နကဆိၣ်ဂ့ၤအီၤ ဟ့ၣ်အီၤတၢ်ဂံၢ်တၢ်ဘါ ဒ်န့ၣ်အသိး ကစၢ်သးတကထံၣ်တၢ်ဂ့ၤဘၣ် ဘၣ်ဆိၣ်ဂ့ၤဘၣ်စ့ၢ်ကီးဒ်မးပိာ်အပၢ်လၢသးပှၢ်ဆၢကတီၢ်ဆိၣ်ဂ့ၤအီၤ ပအိၣ်စ့ၢ်ကီးဒီး ကစၢ်အိၣ်ပတံၤလုၢ်မီၢ်လီၤ. အဝဲဒၣ်ဘါထုကဖၣ်လၢအဂီၢ်ဒီးဘိၣ်ဘံအီၤလၢ ပှၤနစၤရ့းဖိယ့ၣ်ၡူးခရံာ်မံၤလီၤ. အခိၣ်သးဃံဆါတၢ်ဆူးတၢ်ဆါလၢမၤတံာ်တာ်ကဘၣ်လဲၤပျးသးတၢ်လဲၤအိၣ်လီၤ. နကဆိၣ်ဂ့ၤအီၤ နကဟ့ၣ်အီၤတၢ်ဂံၢ်တၢ်ဘါဒ်န့ၣ်အသိး ပအိၣ်စ့ၢ်ကီးဒီး တီကလုၢ်ထူဖံ ပဆၢဂ့ၤဘၣ်ဖံလီၤ. အိၣ်ဒီးစုခုၣ်ခီၣ်ခုၣ်လၢသးပှၢ်ဆၢကတီၢ် နကဆိၣ်ဂ့ၤအီၤ ပအိၣ်စ့ၢ်ကီးဒီးမၤပူပူအမိၢ် နကဟ့ၣ်အီၤတၢ်ဂံၢ်တၢ်ဘါ ခီဖျိသးနၤဃုာ်ဒီး မၤပူပူဟံၣ်ဖိဒီးဖံသးပှၢ်တဂၤစ့ၢ်ကီး နကဆိၣ်ဂ့ၤအီၤ နကဟ့ၣ်အီၤတၢ်ဂံၢ်တၢ်ဘါ ခီဖျိသးလၢနၤ ဘါထုကဖၣ်စ့ၢ်ကီးလၢပအိၣ်ဒီးတံၤအ့ဒြူပၢ် ကစၢ်သးအိၣ်နုာ်လီၤလၢ 82 လံ နကဟ့ၣ်အီၤတၢ်ဂံၢ်တၢ်ဘါ ခီဖျိသးလၢနၤ ဒ်န့ၣ်အသိး ပဆၢဘၣ်ညါအ့ဒြူမိၢ်ကအိၣ်ဆူၣ်ချ့ ဆိၣ်ဂ့ၤဘၣ်ပတံၤယူနံၣ်အဖိပၢ် နကဟ့ၣ်အီၤတၢ်ဂံၢ်တၢ်ဘါ ခီဖျိသးလၢနၤစ့ၢ်ကီးန့ၣ်တက့ၢ်. ကစၢ်သးဘိယွၤအိၣ်ဒီးအံးထွဲကွၢ်ထွဲ ဟ့ၣ်အီၤတၢ်ဂံၢ်တၢ်ဘါ လၢအကြၢးဒီးအီၤဒီးကပှဲၤပှဲၤဘါစ့ၢ်ကီး မၤစၢၤဘၣ်န့ၣ်တက့ၢ်. ပဆၢဂ့ၤဘၣ်စ့ၢ်ကီးပအိၣ်ဒီးညါဆၢဖိမိၢ် ကစၢ်ဧၢ နဘျုးနဖှိၣ်လီၤ အိၣ်ဆူၣ်ချ့ တၢ်ဘျုးဒိၣ်မးလီၤ. ဒ်န့ၣ်အသိး ဆိၣ်ဂ့ၤဘၣ်ပတံၤခ့ၣ်ကၠံပၢ် အဝဲဒၣ်နးတနၢ်ဟူတၢ်ဂ့ၤဘၣ် ဒ်န့ၣ်အသိး သွံၣ်ထီၣ်တၢ်ဆူးတၢ်ဆါအိၣ်လီၤ. ဘါထုကဖၣ်လၢအဂီၢ် ဆိၣ်ဂ့ၤဘၣ်စ့ၢ်ကီးဖံအဲၣ်မူမိၢ် နကဆိၣ်ဂ့ၤဘၣ်စ့ၢ်ကီးစီၤအခုၣ်အမိၢ် ဆၢဂ့ၤဘၣ်စ့ၢ်ကီးသရၣ်ဆါမိၢ်သးပှၢ် နကဆိၣ်ဂ့ၤအီၤ ဒ်န့ၣ်အသိး ဆိၣ်ဂ့ၤဘၣ်စ့ၢ်ကီးဒ်ပအိၣ်စ့ၢ်ကီးဒီး မၤမုၢ်ဆံးမုၢ်ပှၤပိာ်မုၣ် နကဆိၣ်ဂ့ၤအီၤ ဒ်န့ၣ်အသိး တံၤမီၢ်ပှဲၤပၢ် ညါမီၢ်ပှဲၤမိၢ် နကဆိၣ်ဂ့ၤအဝဲသ့ၣ်တဖၣ်လၢသးပှၢ်ဆၢကတီၢ် ပဆၢဂ့ၤဘၣ်စ့ၢ်ကီးဒ်ပအိၣ်စ့ၢ်ကီးဒီး ကၠံအမိၢ်လၢသးပှၢ်ဆၢကတီၢ် နကဆိၣ်ဂ့ၤအီၤန့ၣ်တက့ၢ်. ပအိၣ်စ့ၢ်ကီးဒီးတံၤသကိးဘံၣ်ထူ ဒ်မ့ၢ်တၢ်ဘိးဘၣ်ပၢလီၤဆ့ၣ်နီၤအသိး နကဆိၣ်ဂ့ၤအီၤ အဝဲစ့ၢ်ကီးအိၣ်ဒီး cholesterol တၢ်ဆူးတၢ်ဆါလီၤ. ညါမိၢ်ဘါသကိးတၢ်ဒီးပှၤကိးမုၢ်ဂီၤ နကဆိၣ်ဂ့ၤအီၤ နကဟ့ၣ်အီၤတၢ်ဂံၢ်တၢ်ဘါ အိၣ်ဒီးသွံၣ်ထီၣ်တၢ်ဆူးတၢ်ဆါ ကစၢ်ကမၤဘျါက့ၤခဲလၢာ်ခဲဆ့ဃုာ်ဒီး ယွၤပကစၢ်ဧၢ ပအိၣ်ဒီးန့ၢ်တၢ်ဂ့ၤအဖု ဘါထုကဖၣ်လၢအဂီၢ်လီၤ. နကဆိၣ်ဂ့ၤအီၤ နကဟ့ၣ်အီၤတၢ်ဂံၢ်တၢ်ဘါ ယွၤပကစၢ်သးဘိ အိၣ်ဒီးစံကဲအံၤတၢ်ဆူးတၢ်ဆါလီၤ. သး 80 ဘျဲၣ်လံအဃိ ကသံၣ်သရၣ်ဒုတကွဲးလၢၤဘၣ် ဘၣ်ဆၣ်နကဟ့ၣ်အီၤတၢ်ဂံၢ်တၢ်ဘါ ဘါထုကဖၣ်လၢကသံၣ်သရၣ်ဒိၣ်ဖိလ့ၣ်ဒီးမိၢ်ခံဂၤလၢာ် 80 ဘျဲၣ်လံ နကဆိၣ်ဂ့ၤအီၤ ဃုာ်ဒီးသရၣ်ဘံယါမ့ၣ်အမိၢ်ဝဲန့ၣ် 100 ဘျဲၣ်လံ နကဆိၣ်ဂ့ၤအီၤ ပအိၣ်စ့ၢ်ကီးညါဘဲလီၤ. အဝဲလၢအိၣ်ကၠိကရၢၢ်ခါဒ်ကိးဘျီဒဲး ပထံၣ်ဘၣ်လီၤ. ခဲဒံးဘၣ်အိၣ်ကသံၣ်အိၣ်ကသီ နကဆိၣ်ဂ့ၤအီၤ နကဟ့ၣ်အီၤတၢ်ဂံၢ်တၢ်ဘါ ဒ်န့ၣ်အသိး ပဆၢဘၣ်သရၣ်မုၣ်ထံမူအမိၢ်သးပှၢ်လၢသးပှၢ်ဆၢကတီၢ် 80 ဘျဲၣ်လံ ဖံနကဟ့ၣ်အီၤတၢ်ဂံၢ်တၢ်ဘါ လီၤဆီဒၣ်အိၣ်ဒီးလံၤခွါဖိလၢအမ့ၢ်စိမ့ထူ အဝဲဒၣ်ဘၣ်ထီၣ်တၢ်ဆါဟံၣ်ခီဖျိလၢအသဲ cancer လီၤ. ကစၢ်သးဘိယွၤဧၢ ကသံၣ်သရၣ်ဒုးတတဲအါအါလၢၤဘၣ်. ဘၣ်ဆၣ်ပဝဲသ့ၣ်တဖၣ် အလီၢ်အိၣ်လၢပကတဲဘၣ်ကစၢ်ယွၤလၢတၢ်ကီတၢ်ခဲလၢအိၣ်ဒီးဒူၣ်ဖိထၢဖိသ့ၣ်တဖၣ် လီၤဆီဖိခွါတဂၤအံၤလၢအတၢ်ဆူးတၢ်ဆါ ကစၢ်သးဘိယွၤဧၢ နမ့ၢ်ကစၢ်လၢအတ့တၢ်လီၤ. ဒီးနမ့ၢ်ကစၢ်လၢအိၣ်ဒီးတၢ်အၢၣ်လီၤလီၤတံၢ်လီၤဆဲး မ့ၢ်ကစၢ်တဂၤလၢပျၢ်ပတၢ်သရူးမးခဲလၢာ်ဒီးမၤဘျါက့ၤပတၢ်ဆူးတၢ်ဆါကိးမံၤဒဲးအဃိန့ၣ် စံးဘၣ်ကစၢ်ဖိခွါတဂၤအံၤ ဒီးကစၢ်ကမၤဘျါက့ၤအီၤ, ဒီးကစၢ်လၤကပီၤကအိၣ်ဖျါထီၣ်စ့ၢ် မၤသးဘိလၢဘၣ်ထွဲဒီးဃုာ်ဒီးဒူၣ်ဖိထၢဖိကိးဂၤဒဲး, အိၣ်စ့ၢ်ကီးဒီး ဖံဖဲထုဘါထုကဖၣ်လၢအဂီၢ်လီၤ. နကဆိၣ်ဂ့ၤအီၤန့ၣ်တက့ၢ်. အိၣ်ဒီးညါတဘိဖါတံၢ် လၢအမ့ၢ်ဒၣ်ဖုစီၤရ့ၣ်ဘါထုကဖၣ်လၢအဂီၢ်လီၤ. နကဆိၣ်ဂ့ၤအဝဲ အပသိၣ်ပူၤန့ၣ်ထံအိၣ်ကစၢ်တၢ်ခဲလၢာ် ကစၢ်ကမၤဘျါက့ၤ ဒ်လၢပကၠိကရၢၢ်ပူၤပအိၣ်ဒီးဖုသးပှၢ်လီၤ. ကစၢ်သးဘိယွၤဧၢ အ 80 ဘျဲၣ်လံအခီၣ်ကါ, ဒီးကစၢ်သးဘိယွၤဧၢ နကမၤဘျါက့ၤ ကစၢ်သးနကဟ့ၣ်အီၤတၢ်ဂံၢ်တၢ်ဘါ, ဒီးတကးဒံးဘၣ်တမ့ၢ်ထဲအဖုတဂၤဘၣ် အိၣ်ဒီးအလံၤခွါဖိဒါလီၤတံၢ် ပဘါထုကဖၣ်လၢအဂီၢ်လီၤ. အဝဲဒၣ်မွေးရာပါဟးတသ့ဘၣ် ဘါထုကဖၣ်လၢအဝဲသ့ၣ်အဂီၢ်လီၤ. ဒူၣ်ဖိထၢဖိတဒူၣ်အံၤနကဆိၣ်ဂ့ၤအီၤ, ဒီးတကးဒံးဘၣ် ယွၤပကစၢ်ဧၢ ဖိလံၤလၢအံးထွဲကွၢ်ထွဲအဝဲသ့ၣ်တဖၣ်ကိးဂၤဒဲး နကဆိၣ်ဂ့ၤအီၤ ပအိၣ်စ့ၢ်ကီးဒီးသရၣ်စၣ်စံလၢအပၢ် လၢဟဲအိၣ်ကဒုစ့ၢ်ကီးလီၤ. အဝဲစ့ၢ်ကီးအခ့ပနၢ်ဟူလၢအိၣ်တဆူၣ်အါအါဘၣ် ကလံၤမၤတံာ်တာ်အီၤတကး ကလံၤတၢ်ဂံၢ်စၢ်ဘါစၢ်ဒီးမံတန့ၢ်ဘၣ်, ဒီးတၢ်ကူၣ်တၢ်ကဲအဃိသးပှၢ်သ့ၣ်တဖၣ်အီၤဒ်မ့ၢ်တၢ်ကီလီၤ နကဆိၣ်ဂ့ၤအီၤ. သရၣ်မုၣ်စံးစံကၠီၤအပၢ် 90 ဘျဲၣ်လံ နကဆိၣ်ဂ့ၤအီၤ, အမိၢ်စ့ၢ်ကီး 80 ဘျဲၣ်လံ နကဆိၣ်ဂ့ၤအီၤ. ပအိၣ်ဒီးပတံၤဘုစဲးမံၤဝၣ်ပိာ်ခွါ 80 ဘျဲၣ်လံ နကဆိၣ်ဂ့ၤအီၤန့ၣ်တက့ၢ်. ပအိၣ်စ့ၢ်ကီးဒီးပတံၤစၣ်တံၣ်လၢကလံၤမၤတံာ်တာ်အီၤယံာ်လံ နကဆိၣ်ဂ့ၤအီၤ. တံၤသကိးဖးဝ့ၢ်ဖိ အိၣ်လၢလီၢ်မံခိၣ်ခီဖျိကလံၤတၢ်မၤတံာ်တာ်ယဲၢ်နံၣ်ဃၣ်ဃၣ်လံ ဘါထုကဖၣ်လၢမါလၢအံးထွဲကွၢ်ထွဲအီၤဒီးပနာ်လီၤ. ကစၢ်ယွၤတုၤတၢ်ဆၢကတီၢ်ဘၣ်ဒီး ဒ်တၢ်မၢဖိလၢပျၢၤသ့ၣ်တဖၣ် ဘါထုကဖၣ်ဒီးပှၤသံဒၣ်လဲာ် ကစၢ်သးဘိယွၤမူထီၣ်က့ၤသ့အသိးန့ၣ် လၢပှၤနစၤရ့းဖိယ့ၣ်ၡူးခရံာ်အမံၤဝံၤဆၢထၢၣ်က့ၤ တနံၤညါအံၤ ပှၤလၢကလံၤဒိအီၤဒီးမၤတံာ်တာ်အီၤလၢဟးတသ့သ့ၣ်တဖၣ် မၤဖီနၢမူ ဒီးပိာ်ခွါကဲကဲ ပတံၤအဲၣ်ဝါ နကဆိၣ်ဂ့ၤဘၣ်ဖံခုၣ် ဒီးတကးဒံးဘၣ်ယွၤပကစၢ်ဧၢ ဆိၣ်ဂ့ၤဘၣ်စ့ၢ်ကီးဒံး ပအိၣ်စ့ၢ်ကီးဒီးပိာ်ခွါစၢ်လီၤလး ဒီးဖိခွါ Bradley ကစၢ်သးဘိယွၤဧၢ အဝဲသ့ၣ်တဖၣ်မ့ၢ်ဖိသၣ်လီၤဟးတသ့ဘၣ် ဘါထုကဖၣ်စ့ၢ်ကီး လၢပအိၣ်စ့ၢ်ကီးဒီးဒီပုၢ်ဝဲၢ်သ့ၣ်တဖၣ်လၢကလံၤတၢ်မၤတံာ်တာ် သရၣ်မုၣ်စၢ်လါမုၣ်အဝဲၢ်ခွါ ဒ်န့ၣ်အသိး ယွၤပကစၢ်ဧၢ မၤဘီလၢကလံၤမၤတံာ်တာ်ဒီး တၢ်ဘၣ်လီၢ်ဘၣ်စးတအိၣ်ဒံးဘၣ် နကဆိၣ်ဂ့ၤအီၤ ဒီးတကးဒံးဘၣ်ယွၤပကစၢ်ဧၢ တနံၤညါအံၤ ကစၢ်ဖိမုၣ်ခွါလၢဘၣ်ကွၢ်ဆၢၣ်မဲာ်ဒီးကလံၤတၢ်မၤတံာ်တာ် မ့ၢ်တဲလံာ်စီဆှံလီၢ်ဒုးကမ့ၢ်တၢ်သံတခီပၤလီၤ. အဃိလၢပှၤနစၤရ့းဖိယ့ၣ်ၡူးခရံာ်မံၤ ဖဲစိာ်အဝဲသ့ၣ်တဖၣ်လၢနအိၣ် လၢကစၢ်ယွၤကမၤဘျါက့ၤဒီးပျၢ်တၢ်ဂံၢ်စၢ်ဘါစၢ်ခဲလၢာ်ခဲဆ့ဒီးဟးထီၣ်က့ၤလီၤက့ၤကသ့ ဒီးကမ့ၢ်ပှၤသ့ၣ်တဖၣ်လၢသးခုဘၣ်က့ၤ လၢကစၢ်တၢ်မၤဘျါက့ၤအီၤအဃိန့ၣ်တက့ၢ်. ယွၤပကစၢ်ဧၢ ပအိၣ်စ့ၢ်ကီးဒီးအါန့ၢ်အါရှါလီၤ အိၣ်လၢလီၢ်မံခိၣ်လီၤ. တဘျီခါဒ်မ့ၢ်ပှၤလၢအဟူးဂဲၤဒိၣ်မးလၢသဘီမုၢ်တၢ်သးခုကစီၣ်တၢ်ဖံးတၢ်မၤ နကဆိၣ်ဂ့ၤဝၤလၢအံးထွဲကွၢ်ထွဲ ဖိမုၣ်လၢအံးထွဲကွၢ်ထွဲအီၤ ပအိၣ်စ့ၢ်ကီးဒီးဖံအဲမလ့ၣ်ဖံ နကဆိၣ်ဂ့ၤဖံ 90 ဘျဲၣ်လံ နကဟ့ၣ်အီၤတၢ်ဂံၢ်တၢ်ဘါခီဖျိသးလၢနၤ ဆိၣ်ဂ့ၤဘၣ်ဖံပစံးဘၣ်မိၢ် အိၣ်ဒီးသွံၣ်ထီၣ်တၢ်ဆူးတၢ်ဆါလီၤ. ဘါထုကဖၣ်လၢအဂီၢ်ဃုာ်ဒီးကိးန့ၢ်ရူမံၤပှၤပိာ်မုၣ် နကဆိၣ်ဂ့ၤအီၤ ဘါထုကဖၣ်စ့ၢ်ကီး လၢပအိၣ်ဒီးတၢ်အဲၣ်ဖိမိၢ်လၢသးပှၢ်ဆၢကတီၢ် နကဆိၣ်ဂ့ၤအီၤ ဒ်န့ၣ်အသိးဒီပုၢ်ဝဲၢ်သရၣ်မုၣ်အဲၣ်ဖီတူမံၤပှၤပိာ်မုၣ်ပိာ်ခွါ နကဆိၣ်ဂ့ၤအီၤ တကးဒံးဘၣ် ပဆၢဂ့ၤဘၣ်စ့ၢ်ကီးဒ် ပအိၣ်စ့ၢ်ကီးဒီး ဒီပုၢ်ဝဲၢ်လုၢ်ပှ့ၤဒိၣ် ဒီးပဝဲၢ်ခွါလုၢ်ပှ့ၤဒိၣ်အမိၢ်သးပှၢ် နကဆိၣ်ဂ့ၤအီၤလၢသးပှၢ်ဆၢ ဆိၣ်ဂ့ၤအီၤ ညါထံဖီ ဘၣ်ထီဃာ်သးလၢစဲးလီၤ ပဆၢဂ့ၤအီၤလၢတၢ်ထုကဖၣ် ဘၣ်ကွဲးသးတဘျီတဖၣ်တဘျီလံ နကဆိၣ်ဂ့ၤအီၤ ဒ်န့ၣ်အသိးဆိၣ်ဂ့ၤဘၣ်သုးက့သးပှၢ်သ့ၣ်တဖၣ် လၢအိၣ်လၢကစၢ်အမဲာ်ညါ မဲာ်ညါ design ထံမိၢ်ဘါသကိးတၢ်ဒီးပှၤကိးမုၢ်အီၤ နကဆိၣ်ဂ့ၤအီၤ နကဟ့ၣ်အီၤတၢ်ဂံၢ်တၢ်ဘါ ဒ်န့ၣ်အသိး အဝဲကလံၤတၢ်မၤတံာ်တာ်အံၤ ကစၢ်ကမၤဘျါက့ၤ ဆိၣ်ဂ့ၤဘၣ်စ့ၢ်ကီးဒ် ပအိၣ်ဒီးတံၤသကိးဖးလံမံၤပှၤပိာ်မုၣ်ဖု 90 ဘျဲၣ်လံ နကဆိၣ်ဂ့ၤဘၣ်အဖံ နကဟ့ၣ်အီၤတၢ်ဂံၢ်တၢ်ဘါ ဒီးအဝဲဒ်ဟးတသ့ဘၣ် ဘၣ်ဆၣ်ကစၢ်ဧၢ ဖဲပအိၣ်ဒီးတၢ်ဘူၣ်တၢ်ဘါတဘျီတဘျီ ပထံၣ်ဘၣ်အဝဲတွံၢ်ခံဒီးဟဲတုၤလီၤ. အဃိကစၢ်ဧၢ ဖံလၢအဲၣ်ကစၢ်ယွၤသးသ့ၣ်တဖၣ်အံၤ ကလီၤဘၣ်လၢပဝဲသ့ၣ်တဖၣ်ပလိၤ ဒီးနကဆိၣ်ဂ့ၤဘၣ်စ့ၢ်ကီးဒ် ပအိၣ်ဒီးတံၤတၢ်ကဒုလၢကလံၤမၤတံာ်တာ်အီၤ နကဆိၣ်ဂ့ၤအီၤ ပအိၣ်ဒီးကွၢ်ဒူမိၢ်လၢသးပှၢ်ဆၢကတီၢ် ဖံဖီဂ့ၤ ကစၢ်သးဧၢ လၢ 80 ဘျဲၣ်မး ကလံၤမၤတံာ်တာ်အီၤ နကဆိၣ်ဂ့ၤအီၤ ဘါထုကဖၣ်စ့ၢ်ကီးလၢပအိၣ်ဒီးတံၤပူၤကဲပၤ နကဟ့ၣ်အီၤတၢ်ဂံၢ်တၢ်ဘါခီဖျိသးလၢနၤ ပအိၣ်ဒီးဖံမုၢ်ကၠိ နကဆိၣ်ဂ့ၤအီၤ ဆိၣ်ဂ့ၤဘၣ်ဖုသးရ့ၣ်ဘီပၢ် 90 ဘျဲၣ်လံ နကဟ့ၣ်အီၤတၢ်ဂံၢ်တၢ်ဘါခီဖျိသးလၢနၤစ့ၢ်ကီးန့ၣ်တက့ၢ်. ယွၤပကစၢ်ဧၢ ဘါထုကဖၣ်ဆၢဂ့ၤဆၢဝါဘၣ်စ့ၢ်ကီးဒ် တၢ်ဝါမိၢ်ပၢ်သ့ၣ်တဖၣ် 90 ဘျဲၣ်လံ နကဟ့ၣ်အီၤတၢ်ဂံၢ်တၢ်ဘါ နကဆိၣ်ဂ့ၤအီၤလၢသးပှၢ်ဆၢကတီၢ်တကး ပအိၣ်ဒီးသရၣ်ကန့ၢ်လံာ်စ့အမိၢ်လၢဘါသကိးတၢ်ဒီးပှၤ နကဆိၣ်ဂ့ၤအီၤ တကးဒံးဘၣ်ယွၤပကစၢ်သးဘိ ပစံးဘျုးနၤဒိၣ်မးလၢပအိၣ်ဒီးသူၣ်က့သးပှၢ်, ပသ့ၣ်ညါလီၤတနီၤလီၤခဲလၢာ်ဒ်ပတသ့ၣ်ညါဘၣ် ဆိၣ်ဂ့ၤအဝဲသ့ၣ်ကိးဂၤဒဲးန့ၣ်တက့ၢ်. ဘါထုကဖၣ်လီၤ မၤကပဒ့မုၢ်စၢ်ဟံၣ်သါ အဝဲဒၣ်ဘၣ်ကွဲးဝဲဒၣ် bread လၢအိၣ်ဒီးအစ့ၣ်သ့ၣ်တဖၣ်လီၤ. ဘၣ်ဆၣ်ပသ့ၣ်ညါမၤကတနံၤ ခီဖျိလၢတၢ်အိၣ်သးသ့ၣ်တဖၣ်တဂ့ၤဒီး အဝဲတကွဲးဘၣ်အသးဘၣ်. ဘါထုကဖၣ်စ့ၢ်ကီးလၢဖိမုၣ်တဂၤအံၤ တၢ်ဆၢကတီၢ်ဘၣ်ဒီးကစၢ်ကမၤဘျါက့ၤ တၢ်ဆူးတၢ်ဆါသ့ၣ်တဖၣ်အံၤခဲလၢာ်လၢပှၤနစၤရ့းဖိယ့ၣ်ၡူးခရံာ်အမံၤ, ဒီးတကးဒံးဘၣ်ယွၤပကစၢ်သးဘိ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ဘါထုကဖၣ်ဖိမုၣ်ဖိခွါလၢ ကစၢ်ဖိမုၣ်ဖိခွါလၢဘၣ်ကွၢ်ဆၢၣ်မဲာ်ဒီး cancer တၢ်ဆူးတၢ်ဆါသ့ၣ်တဖၣ်လီၤ. ပအိၣ်ဒီးပဒီပုၢ်ဝဲၢ်မုၣ်လၢ ဆၣ်လီၤအဲၣ်လၢဘၣ်ဆဲးဝဲဒၣ် chemo အိၣ်ဒံးခံဖျၢၣ်ဒ် နကဆိၣ်ဂ့ၤအီၤ, ဒီး breast cancer တခါအံၤလၢကစၢ်အစိကမီၤ ကစၢ်ကမၤဘျါက့ၤအီၤ, တကးဒံးဘၣ်ပအိၣ်ဒီးပဒီပုၢ်ဝဲၢ်မုၣ်လုၢ်လုၢ်ဘါသကိးတၢ်ဒီးပှၤလီၤ. အဝဲဒ်ဆဲးဝဲဒၣ် chemo ဝံၤလံ ဘၣ်ဆၣ်ကဘၣ်ကးက့ၤဒံးသးခီပသ့ၣ်ညါလၢအဝဲဒၣ်အခီၣ်တခီန့ၣ် သွံၣ်ကၠီပံးသးအဃိ ဘါထုကဖၣ်လၢကစၢ်ကမၤဘျါက့ၤ, ပအိၣ်ဒီးပဒီပုၢ်ခွါစူနဲၣ် ကစၢ်သးဘိယွၤဧၢ, အိၣ်ဒီးအူမၤကံ cancer အဝဲစ့ၢ်ကီးတၢ်ဘၣ်လီၤဘၣ်စးမၤသးလံ ဘၣ်ဆၣ်ပထံၣ်ဘၣ် spot တနီၤလၢ အဝဲဒၣ်တၢ်ပူၤလီၢ်ပူၤကျဲသ့ၣ်တဖၣ်အိၣ်ဝဲဒၣ်ဒ်အဃိ ဘါထုကဖၣ်လၢကစၢ်ကမၤဘျါက့ၤ, ပအိၣ်ဒီးပဒီပုၢ်ဝဲၢ်ပတံၤလၢအမ့ၢ်ဒၣ် သံ Joseph ဝါ လၢဘၣ်ဆဲးဝဲဒၣ် chemo, သရၣ်မုၣ်အါမုၣ်လၢဘၣ်ဆဲးဝဲဒၣ် chemo တကးဒံးဘၣ် ဘါထုကဖၣ်လၢပတံၤ number နကဆိၣ်ဂ့ၤအီၤ အဝဲဖိသ့ၣ်တဖၣ် ဘါထုကဖၣ် ဒီးပဝဲသ့ၣ်တဖၣ်ဘါထုကဖၣ်လၢတၢ်ဆူးတၢ်ဆါလၢမၤတံာ်တာ်သုတမ့ၢ်ကီးလၢ cancer စ့ၢ်ကီး ဘါထုကဖၣ်စ့ၢ်ကီးန့ၣ်လီၤ. ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ဘါထုကဖၣ်လၢဒီပုၢ်ဝဲၢ်တံကီ အဝဲဒၣ်ပသ့ၣ်ညါဘၣ်လၢအိၣ်ဒီး throat cancer ဘၣ်ဆၣ် level 1 လီၤအဃိ ဘါထုကဖၣ် ဒီးအးလီၤတၢ်ခဲလၢာ်ကစၢ်အစုပူၤ, နကဆိၣ်ဂ့ၤဘၣ်စ့ၢ်ကီးပဒီပုၢ်ဝဲၢ်ခူၣ်ထူမိလၢဘၣ်ကွၢ်ဆၢၣ်မဲာ်ဒီးကီၢ်ယူၢ် cancer နကဆိၣ်ဂ့ၤဘၣ်စ့ၢ်ကီးဒံး သရၣ်မုၣ် ကစၢ်သးနကစၢ်သရၣ်မုၣ်နိနၤ အဝဲဒ်ကစၢ်အဘျုးအဖှိၣ်လီၤ. ဘျါက့ၤလံ ဘၣ်ဆၣ်ဘၣ်အိၣ်ကသံၣ်ဒံး ဒ်သရၣ်ဒိၣ်ထံမူအဖိမုၣ်သဒါ အဝဲစ့ၢ်ကီး ကစၢ်သးအခံဘၣ်အိၣ်က့ၤကသံၣ်ကသီသကိးအူ ပဒီပုၢ်ဝဲၢ်လါပှဲၤဖီ နကဆိၣ်ဂ့ၤအီၤ, ဒီးတကးဒံးဘၣ် ပအိၣ်စ့ၢ်ကီးမၤတၢ်ကၠိ ဒီးတကးဒံးဘၣ်သရၣ်လုၢ်ဒိၣ်အဝဲၢ်မုၣ်သ့ၣ်တဖၣ်ဘၣ်ကးသး နကဆိၣ်ဂ့ၤဘၣ်စ့ၢ်ကီးဒံး သရၣ်မုၣ်အ့ဘ့းန့စၢ်ဘါသကိးတၢ်ဒီးပှၤကိးမုၢ်အီၤ နကဆိၣ်ဂ့ၤအီၤ နကဟ့ၣ်အီၤတၢ်ဂံၢ်တၢ်ဘါ ဒ်န့ၣ်အသိးပဒီပုၢ်ဝဲၢ်အဲၣ်ဒိးဝါ ကစၢ်သးဝဲအီၤ နကဆိၣ်ဂ့ၤအီၤ အဝဲစ့ၢ်ကီးဘၣ်ဆဲး chemo အိၣ်လီၤ ဘၣ်ဆၣ်အဂံၢ်တလၢဘၣ် နကဆိၣ်ဂ့ၤအီၤန့ၣ်တက့ၢ်. ဆိၣ်ဂ့ၤမါလၢအံးထွဲကွၢ်ထွဲစ့ၢ်ကီးန့ၣ်တက့ၢ်. ယွၤပကစၢ်ဧၢ ဘါထုကဖၣ်စ့ၢ်ကီး တနံၤအံၤကစၢ်ဖိမုၣ်ခွါလၢဘၣ်ကွၢ်ဆၢၣ်မဲာ်ဒီး cancer တၢ်ဆူးတၢ်ဆါသ့ၣ်တဖၣ်ခဲလၢာ်အဂီၢ် တနံၤအံၤဘါထုကဖၣ်လၢပှၤနစၤရ့းဖိယ့ၣ်ၡူးခရံာ် ကစၢ်မၤဘျါတ့ၢ်ဒီးကစၢ်ထုးသွံက့ၤခဲလၢာ် ပတၢ်ဆူးတၢ်ဆါသ့ၣ်တဖၣ်လၢဃုာ်ဒီးအီၤလၢဘၣ်တီၢ်အဃိ ပဘျါက့ၤလံအဃိန့ၣ် ဘါထုကဖၣ်လၢအဝဲသ့ၣ်အဂီၢ်လီၤ. တၢ်အဂၤဒ်မၤတသ့ဘၣ် ဘၣ်ဆၣ်လၢတၢ်နာ်နကလုၢ်ကထါစံးဝဲဒၣ် တၢ်တသ့တအိၣ်ဘၣ်ဒီးတၢ်နာ်ဘၣ်အဃိန့ၣ်လီၤ. ယွၤပကစၢ်ဧၢ ဆိၣ်ဂ့ၤမၤစၢၤဘၣ်စ့ၢ်ကီးဒံး ပအိၣ်စ့ၢ်ကီးကစၢ်ဖိမုၣ်ခွါလၢဘၣ်ကွၢ်ဆၢၣ်မဲာ်ဒီးကလံၤတၢ်ဂံၢ်စၢ်ဘါ ဖိမုၣ်ဆံးစၢ်ဖီ ဘၣ်သ့ဝဲဒၣ်အကလံၤတကးဒံးဘၣ် ပအိၣ်စ့ၢ်ကီးတံၤသကိးမူဒံး တံၤသကိးဒံကိးသ့ၣ်တဖၣ် နကဆိၣ်ဂ့ၤအီၤ ပအိၣ်စ့ၢ်ကီးဒီးမၤအါဂ့ၤဆၢအဝၤလၢဘၣ်သ့ကလံၤတနွံသၢဘျီဒၣ်လဲာ် ဘါထုကဖၣ်လၢအဝဲဒၣ်အဂီၢ် ပအိၣ်ဒီးကူမးဖိမုၣ်ဘၣ်ပိာ်မိၢ်ပၢ်ခံဂၤလၢအိၣ်ဒီးကလံၤတၢ်ဂံၢ်စၢ်ဘါ ပတံၤအဲစတၢၣ်စ့ပၤ နကဆိၣ်ဂ့ၤအီၤ ဒ်သိးဒီပုၢ်ဝဲၢ်ဆၢခုၣ် လၢအဝဲဒၣ်အိၣ်ဒီးကလံၤတၢ်ဂံၢ်စၢ်ဘါစၢ် ဒီပုၢ်ဝဲၢ်မုၣ်လ့ဒံယၤ အကလံၤခံကပၤလၢအပူၤလၢာ်အိၣ်လီၤ. ဘါထုကဖၣ်ပဒီပုၢ်ဝဲၢ်တနီၤအိၣ်ဒီးအကလံၤတကပၤလီၤ. နကဆိၣ်ဂ့ၤဝဲသ့ၣ်ကိးဒံနီၢ်ဂၤဒဲး ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ဘါထုကဖၣ်စ့ၢ်ကီး လၢကစၢ်ဖိမုၣ်ခွါလၢဘၣ်ကွၢ်ဆၢၣ်မဲာ်ဒီးကလံၤတၢ်ဂံၢ်စၢ်ဘါစၢ် အၣ်ထ့ၣ်ရီတီ နကဆိၣ်ဂ့ၤအီၤ တကးဒံးဘၣ်ယွၤပကစၢ်ဧၢ ဘါထုကဖၣ်စ့ၢ်ကီး ကစၢ်ဖိမုၣ်ခွါသ့ၣ်တဖၣ်လၢဘၣ်လဲဝဲဒၣ်အကလံၤသ့ၣ်တဖၣ်အိၣ် သရၣ်မုၣ်ဒိၣ်စ့ဝါ ဘါထုကဖၣ်လၢအဂီၢ်လီၤ. နကဆိၣ်ဂ့ၤအီၤ တကးဒံးဘၣ်ပဒီပုၢ်ဝဲၢ် ကစၢ်သးဘိဂ့ၤန့ၣ်ဖီ ဘါထုကဖၣ်လၢအဂီၢ်လီၤ. တကးဒံးဘၣ်ပဒီပုၢ်ဝဲၢ်ထူဂ့ၤ ဘါထုကဖၣ်အဝဲသ့ၣ်ဘၣ်လဲဝဲဒၣ်အကလံၤအိၣ်လီၤ. နကဆိၣ်ဂ့ၤဝဲသ့ၣ်တဖၣ်ကိးဒံနီၢ်ဂၤဒဲး ဒီးဘိၣ်ဘံဝဲသ့ၣ်တဖၣ်လၢပှၤနစၤရ့းဖိယ့ၣ်ၡူးခရံာ်အမံၤန့ၣ်လီၤ. ယွၤပကစၢ်သးဘိ ပအိၣ်စ့ၢ်ကီးပဒီပုၢ်ဝဲၢ်မတၤအဲၣ်စိအမိၢ် နကဟ့ၣ်ဖံးတၢ်ဂံၢ်တၢ်ဘါ တၢ်ဂံၢ်တၢ်ဘါလၢအလိၣ်ဒီးကစၢ်ကမၤလၢပှဲၤက့ၤ ပဒီပုၢ်ဝဲၢ်ထါန့ၣ်ဖီအမိၢ် ဘါထုကဖၣ် နကဆိၣ်ဂ့ၤဘၣ်ဖံကိၣ်ဆူၣ်ချ့ တကးဒံးဘၣ်ယွၤပကစၢ်ဧၢ ပဆၢဂ့ၤဘၣ်စ့ၢ်ကီးဒံး ဒူၣ်ဖိထၢဖိသ့ၣ်တဖၣ် လၢအိၣ်လၢကစၢ်ခီၣ်ထံးမဲာ်ညါလၢဘၣ်ကွၢ်ဆၢၣ်မဲာ်ဒီးတၢ်ဆူးတၢ်ဆါသ့ၣ်တဖၣ် ကစၢ်သးဘိယွၤဆိၣ်ဂ့ၤဘၣ်အဝဲသ့ၣ်ကိးဂၤဒဲးဒီးမၤဘျါက့ၤ လီၤဆီဒၣ်တၢ် ပအိၣ်စ့ၢ်ကီးသရၣ်မုၣ်စၢ်လါမုၢ် လၢအိၣ်ဒီးနလိသွံၣ်ကၠီက့ တကးဒံးဘၣ်ပဝဲၢ်ခွါကိၣ်အီကစထံ တကးဒံးဘၣ်သရၣ်မုၣ်ဒိၣ်ယိၤသးအမါ နကဆိၣ်ဂ့ၤအီၤဃုာ်ဒီး ဘါထုကဖၣ်စ့ၢ်ကီး ပအိၣ်ဒီးစီၤဖိဒါအမိၢ် နကဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ဘါထုကဖၣ်စ့ၢ်ကီးလၢသရၣ်အဲၣ်ဝါအဂီၢ် မ့ၢ်သရၣ်ဟံးသါမံၤပှၢ်ပိာ်မုၣ်သ့ၣ်တဖၣ်လၢအိၣ်ဒီးနလိသွံၣ်ကၠီက့ သရၣ်မုၣ်ကၠံနဲစၣ်အပၢ် လၢအိၣ်ဒီးနလိသွံၣ်ကၠီက့ ဘါထုကဖၣ်ကစၢ်ဧၢ နကဆိၣ်ဂ့ၤဒီးမၤဘျါက့ၤ တကးဒံးဘၣ်ယွၤပကစၢ်ဧၢ ပအိၣ်ဒီးသရၣ်အံၣ်စဲဝါ ဒီပုၢ်ဝဲၢ်ရိစံသ့သ့ၣ်တဖၣ်လၢဘၣ်ကွၢ်ဆၢၣ်မဲာ်ဒီးသွံလ့ဘဲနၢ် ဘၣ်ဟးဆှဲးတၢ်အီၣ်အါမးလီၤ. နကဆိၣ်ဂ့ၤအီၤ ဒ်န့ၣ်အသိးဒီပုၢ်ဝဲၢ်မုၣ်သးဖီ နကဆိၣ်ဂ့ၤဝဲသ့ၣ် ဒ်န့ၣ်အသိးပအိၣ်စ့ၢ်ကီးဒီး ပဒ့မုၣ်နီၢ်စၢ်ယဲၢ်ဒီးအိၣ်ဒီးအယံာ်ပျါလ့ဘနၢ် ဘါထုကဖၣ်လၢအဝဲသ့ၣ်အဂီၢ်လီၤ. မၤဘျါက့ၤအီၤန့ၣ်တက့ၢ်. ကစၢ်သးဘိဒီပုၢ်ဝဲၢ်တနီၤလၢသဒံပူၤလၢာ်အိၣ်ဒ်သညါဘံၣ် နကဆိၣ်ဂ့ၤအီၤ တကးဒံးဘၣ်ဆိၣ်ဂ့ၤဘၣ်စ့ၢ်ကီးဒံး ပအိၣ်ဒီး ဒီပုၢ်ဝဲၢ်မုၣ် အ့ဒြၤလ့ ဘါထုကဖၣ်လၢအဂီၢ်ဒ်န့ၣ်အသိး ဒီပုၢ်ဝဲၢ်မုၣ်လါဂီၤစ့ ဒီးတကးဒံးဘၣ် ဖိတနီၤလၢတၢ်ခုကယာ်ကၠိ အဝဲသ့ၣ်တဖၣ်အိၣ်ဒီးလ့ဘဲနၤတၢ်ဆူးတၢ်ဆါ ကစၢ်ဧၢ ဘါထုကဖၣ်လၢကစၢ်နမၤဘျါက့ၤခဲလၢာ်ခဲဆ့ လၢပှၤနစၢ်ဖိယ့ၣ်ၡူးခရံာ်မံၤတကး ပအိၣ်ဒီးဖိမုၣ်ဆၢဂ့ၤဝါ ပဒီပုၢ်ဝဲၢ် William တကးဒံးဘၣ် န့ၢ်ကီၢ်ဟဲအမါသ့ၣ်တဖၣ် ဘါထုကဖၣ်လၢအိၣ်ဒီးတၢ်ထီၣ်တၢ်ဆူးတၢ်ဆါလၢမၤတံာ်တာ် ဘါထုကဖၣ်ကစၢ်ကမၤဘျါက့ၤခဲလၢာ်ခဲဆ့ ပအိၣ်ဒီးသရၣ်မုၣ်ဒါ ကံဘါမုၢ်တၢ်ဆူးတၢ်ဆါလၢမၤတံာ်တာ် ကစၢ်ကမၤဘျါက့ၤတကးဒံးဘၣ် ယွၤပကစၢ်ကဆိၣ်ဂ့ၤဘၣ်စ့ၢ်ကီး ပအိၣ်ဒီးမါအဲၣ်မူဘါသကိးတၢ်ဒီးပှၤကိးမုၢ်အလီၢ် အဝဲအိၣ်ဒီးတၢ်သးအံၣ်တၢ်ဆူးတၢ်ဆါလၢမၤတံာ်တာ် ကစၢ်ကမၤဘျါက့ၤတကးဒီး ပအိၣ်ဒီးကစၢ်ဖိမုၣ်ဖိခွါသ့ၣ်တဖၣ် လၢပထံၣ်ဘါသကိးတၢ်ဒီးပှၤလၢအိၣ်ဒီးသွံၣ်ထီၣ်တၢ်ဆူးတၢ်ဆါဒ်န့ၣ်အသိး စံးဆၢသွံၣ်ဆၢတၢ်ဆူးတၢ်ဆါသ့ၣ်တဖၣ် ပတံၤသရၣ်ဒိၣ်ပနၢ်ဒိၣ် သရၣ်မုၣ်ဒိၣ် နကဆိၣ်ဂ့ၤဘၣ်စ့ၢ်ကီးဒ် ဘါထုကဖၣ်စ့ၢ်ကီးလၢသရၣ်မုၣ်ဖဲစ့ ဒီးတကးဒီးသရၣ်မုၣ်ဖီလူၢ်သ့ၣ်တဖၣ် နကဆိၣ်ဂ့ၤအီၤသ့ၣ် ဘၣ်အိၣ်ဒၣ် စံးဆၢသွံၣ်ဆၢကသံၣ်ထီဘိလီၤ. မိၢ်ထူထူဒီမါဝၤခံဂၤလၢာ် နကဆိၣ်ဂ့ၤအီၤ တံၤဂ့ၤလၢ်ထုကဖၣ်ဒီမါဝၤခံဂၤလၢာ် အိၣ်ဒီးသွံၣ်ထီၣ်တၢ်ဆူးတၢ်ဆါ ကစၢ်နကမၤဘျါက့ၤ ညါအဲၣ်ထူ နကဆိၣ်ဂ့ၤအီၤ နကဟ့ၣ်အီၤတၢ်ဂံၢ်တၢ်ဘါ ကစၢ်သးဘိယွၤဧၢ, ဟ့ၣ်အီၤတၢ်ဂံၢ်တၢ်ဘါ ခီဖျိသးနါဃုာ်ဒီးညါမ့ၢ် နကဆိၣ်ဂ့ၤညါထူ မိၢ်ညါစံးလါဟဲမိၢ်သ့ၣ်တဖၣ် ဘါထုကဖၣ်စ့ၢ်ကီးလၢပအိၣ်ဒီး Caroline မိၢ်လၢအိၣ်ဒီးသွံၣ်ထီၣ်တၢ်ဆူးတၢ်ဆါ မ့ၢ်ဖိမိၢ်လၢအိၣ်ဒီးစံးဆၢသွံၣ်ဆၢ တံၤသကိးသးဝါဒီမါဝၤခံဂၤလၢအိၣ်ဒီးစံးဆၢသွံၣ်ဆၢတၢ်ဆူးတၢ်ဆါ ဘါထုကဖၣ်စ့ၢ်ကီးလၢပတံၤသးတလၢလၢအိၣ်ဒီးသွံၣ်ထီၣ်တၢ်ဆူးတၢ်ဆါ ပတံၤသရၣ်သးဒ်လၢအိၣ်ဒီးစံးကဲအံၤတၢ်ဆူးတၢ်ဆါ ကစၢ်ကမၤဘျါက့ၤတကးဒံးဘၣ် ယွၤပကစၢ်ဧၢ ပဆၢဘၣ်စ့ၢ်ကီးဒ် မၤလ့ၤပတံၢ်ညါစၢ်ယွၤအဲၣ် ဒ်န့ၣ်အသိးမၤကဘျၣ်ဖဲသ့ၣ်တဖၣ် နကဆိၣ်ဒီးသွံၣ်ထီၣ်တၢ်ဆူးတၢ်ဆါ ကစၢ်ကမၤဘျါက့ၤဒ်န့ၣ်အသိး ယွၤပကစၢ်ဧၢ ဘါထုကဖၣ်စ့ၢ်ကီးလၢပတံၤသရၣ်ဒိၣ် Wallace မၠး သ့ၣ်ညါလၢအိၣ်ဒီးစံးဆၢသွံၣ်ဆၢ အခ့ကစၢ်သးဘိယွၤဧၢ ပသး အီၣ်မ့ၢ်တဘဲဒၣ်လဲၣ်အါဘၣ် ဘါထုကဖၣ်လၢအဝဲဒၣ်အဂီၢ် နကဟ့ၣ်အီၤတၢ်ဂံၢ်တၢ်ဘါ ခီဖျိသးလၢနၤခိၣ်ဆိၣ်ချ့ထီၣ်က့ၤဂ့ၤဘၣ်မၤစၢၤဘၣ်န့ၣ် ကအိၣ်ဒီးဖိမုၣ်ဆၢန့ၢ်သးမူ ဘါထုကဖၣ်လၢအဂီၢ်လီၤ. သွံၣ်ဝါအါဝဲဒၣ်လီၤ. ဘၣ်ဆၣ်ကစၢ်ဘျုးဖှိၣ်အိၣ်ဆူၣ်ချ့ ဆိၣ်ဂ့ၤဘၣ်ဖိမုၣ်ဆံးဆံး ဒီးတကးဒံးဘၣ်ပၢ်ဆၣ် ကစၢ်သးဘိ နကဟ့ၣ်အီၤတၢ်ဂံၢ်တၢ်ဘါ ခီဖျိသးနၤ ဘါထုကဖၣ်ဖိခွါအဲၣ်ထူတီၤလီၤ. အဝဲဒၣ်ဟဲအိၣ်ကဒုဒီးပှၤလီၤ. ကစၢ်သးအိၣ်ခ့လဲၤကူစါသးလၢဝ့ၢ်တကူၣ်ဒီး ပသ့ၣ်ညါဘၣ်တြီသွံၣ်အပျီ 20 ဘျဲၣ်လံ. အဃိဘါထုကဖၣ်လၢဖိခွါတဂၤအံၤ ကစၢ်ကမၤဘျါက့ၤတၢ်ဆူးတၢ်ဆါ မ့ၢ်ဖိခွါ Star Shine လၢအဝဲသ့ၣ်အသွံၣ်ဝါအါစ့ၢ်ကီး ဘါထုကဖၣ်လီၤ. ကစၢ်နကဆိၣ်ဂ့ၤမၤစၢၤမၤဘျါက့ၤလၢပှၤနစၢ်ဖိယ့ၣ်ၡူးခရံာ်မံၤလၢခရံာ်အသွံၣ်သွံၣ်စီဆှံသ့စီကွံာ်ဒီးကမၤဘျါက့ၤတၢ်ဆူးတၢ်ဆါခဲလၢာ်န့ၣ်တက့ၢ်. ယွၤပကစၢ်ဧၢ, ဘါထုကဖၣ်စ့ၢ်ကီးလၢဖိလံၤသ့ၣ်တဖၣ်အကျါ ဖိခွါလၢာ်ထူ ကစၢ်သးဘိယွၤဧၢ, တနံၤအံၤအဝဲဒၣ်ဘၣ်အိၣ်ဒီးတၢ်ထီၣ် course လီၤ. ဘါထုကဖၣ်လၢအဝဲဒၣ်အဂီၢ်ဒီးကစၢ်တၢ်စံးဆၢခဲလၢာ်ဒီး ကစၢ်သးဘိယွၤဧၢ, ပီၢ်ရီလၢအစံးဆၢန့ၢ်တၢ်ခဲလၢာ်တၢ်ဘၣ်လီၤဘၣ်စးကိးဒီး အဝဲဒၣ်ကထူၣ်ဖျဲးထီၣ်က့ၤလၢအဆိအချ့ ဒီပုၢ်ဝဲၢ်ခွါငွေဖြူ ဘါထုကဖၣ်လၢအဂီၢ်လီၤ. ဘၣ်တၢ်ဖီၣ်ဃာ်လၢတၢ်တီတလိၤစ့ၢ်ကီးလီၤ. ဆိၣ်ဂ့ၤဘၣ်စ့ၢ်ကီးဒံး ဒီပုၢ်ဝဲၢ်ခွါ လ့ကပီၤလၢအိၣ်လၢတၢ်ဖီၣ်ဃာ်အလီၢ်လီၤ. ဘါထုကဖၣ်လၢအဂီၢ်ဒီး ဒီပုၢ်ဝဲၢ်လၢဘၣ်တၢ်ဖီၣ်ဃာ်ဆၢဃာ်လၢတၢ်တီတလိၤသ့ၣ်တဖၣ်မ့ၢ်ဂ့ၤ, ဒီးထံကီၢ်တဘ့ၣ်တနံၤအံၤ ကစၢ်သးဘိယွၤဧၢ, ဆိကမိၣ်ဝဲဒၣ်လၢအဝဲသ့ၣ်အထံကီၢ်ဒီးကစၢ်သးဘိယွၤဧၢ ပၢတၢ်ပြးတၢ်လီၤ. ဘၣ်ဆၣ်ထံကီၢ်တမ့ၢ်ဘၣ်ဟီၣ်ခိၣ်ဒီတဘ့ၣ်ဒၣ်လဲာ် အိၣ်လၢကစၢ်အစုညါသးလီၤ. ပဝဲလၢအမ့ၢ်ကစၢ်အထံဖိကီၢ်ဖိ ကစၢ်ဖိမုၣ်ခွါသ့ၣ်တဖၣ်အံၤ ထဲကစၢ်ခရံာ်တဂၤကပၢတၢ်, ဒီးကစၢ်သးဘိယွၤဧၢ, တနံၤညါအံၤတၢ်လၢအလိၣ်ဒီးဟီၣ်ခိၣ်တဘ့ၣ်အံၤလၢအမ့ၢ်ခရံာ်န့ၣ် ပှၤဟီၣ်ခိၣ်ဖိဒူၣ်ဖိထၢဖိထံကီၢ်ကိးဘ့ၣ်ဒဲး ကဒိးန့ၢ်အဂီၢ်ကစၢ်ဧၢ, နပာ်မူပှၤအဃိ ကမၤဘၣ်ကစၢ်တၢ်ဖံးတၢ်မၤ ခရံာ်တၢ်အိၣ်ဖှိၣ်အိၣ်ဒၣ်လၢတၢ်အသနၢၣ်ဖိလီၤ. ပှၤဟဲဃုပှၤတဘၣ်နါစိၤ ဘၣ်ဆၣ်ကစၢ်ဧၢ, နကလုၢ်ကထါနပာ်ထီၣ်ထီလီၤ. ပဝဲသ့ၣ်တဖၣ်ပအိၣ်ဒီး ကစၢ်ဖိမုၣ်ဖိခွါသ့ၣ်တဖၣ်လၢမၤသကိးတၢ်လၢတၢ်အံးခွါအံၤနီၢ်ခိကစၢ်ဧၢ, ကစၢ်ကလုၢ်ကထါလၢလီၤ ဒီးကလီၤဘၣ်လၢဟီၣ်ခိၣ်ညၣ်ထံးကိးထံၣ်ဒဲး ဒီးတၢ်မူထီၣ်ဂဲၤထီၣ်ကအိၣ်ဂီၢ်ဘၣ်စၢၤဘၣ်န့ၣ်တက့ၢ်. ဒ်ကစၢ်ကလုၢ်ကထါဝဲသိး နဘီမုၢ်မ့ၢ်ဝးဟီၣ်ခိၣ်မၤဟီၣ်ခိၣ်အဆိကတၢၢ်အဃိန့ၣ် ကစၢ်ဧၢ, ဆိးကါဘၣ်ကစၢ်ဖိမုၣ်ဖိခွါသ့ၣ်တဖၣ်ဒီးကစၢ်ကလုၢ်ကထါလၢသီၣ်ထီၣ်သ့ၣ်တဖၣ် ကမ့ၢ်တၢ်လၢဆီတလဲကွံာ်ဝဲဒၣ်သးလၢအကိာ်သ့ၣ်တဖၣ်ခဲလၢာ်ခဲဆ့ ဒီးမုၢ်တနံၤပကက့ၤဘၣ်ဒီးသးသမူ ပှဲၤပှဲၤလၢ ပဝဲသ့ၣ်တဖၣ်နၢ်ဟူကစၢ်ကလုၢ်ကထါဒီးဆီတလဲကွံာ်အသးကသ့အီၤမၤစၢၤဘၣ်န့ၣ်တက့ၢ်. ပအိၣ်ဒီးဖိသ့ၣ်တဖၣ်လၢ games တၢ်မၤတံာ်တာ်လၢသ့အိၣ်ဂၢ်အိၣ်တၢ်စၢဃာ် တနီၤကစၢ်သးအိၣ်ဒီးဒ့ၣ်ကိၣ်ကမၣ်ဂီၤသ့ၣ်တဖၣ် နကဆိၣ်ဂ့ၤဝဲသ့ၣ်တဖၣ်ကိးဒ်နီၢ်ဂၤဒဲး ဘါထုကဖၣ်လီၤ. ဖိသၣ်စၢ်သ့ၣ်တဖၣ်လၢတနီၤသံအိၣ်ဂၢ်အိၣ်တၢ်မၤတံာ်တာ်သ့ၣ်တဖၣ် ဟ့ၣ်က့ၤပှၤသးသမူလုၢ်ဒိၣ်ပှ့ၤဒိၣ်သ့ၣ်တဖၣ်အံၤဒီး မုၢ်တနံၤပကမၤသးခုကစီၣ်လၢလၢပှဲၤပှဲၤ ပှၤမၤသးခုကစီၣ်ကိးဂၤဒဲးလၢနတၢ်အိၣ်ဖှိၣ်တဖုပူၤ ခရံာ်ကမ့ၢ်အခိၣ် ဒီးပဝဲသ့ၣ်တဖၣ်တဂၤတဂၤ ကစၢ်သးဘိယွၤဧၢ, ပသုတပာ်ထီၣ်ထီဘၣ်ပသးလၢတၢ်နီတမံၤဒီးနီတခါအဖီခိၣ်တဂ့ၤ. တၢ်လၤကပီၤခဲလၢာ်မ့ၢ်ကစၢ်တၢ် ဒီးဟဲလၢကစၢ်ဒီးကြၢးဒီးကစၢ်လီၤ. ဖံးတၢ်လၤကပီၤဆူကစၢ်သးဘိအအိၣ်လီၤ. ကစၢ်သးဘိ ပမၤတၢ်ဖံးတၢ်မၤစ့ၢ်ကီး သုတမ့ၢ်စ့ၢ်ကီးတၢ်မၢဆူၣ်ဃ့ၢ် မ့တမ့ၢ်စ့ၢ်ကီး သုတမ့ၢ်တၢ်ကၢၣ်တၢ်ကျိၤပူၤ သုတမ့ၢ်စ့ၢ်ကီးတၢ်မၤဝံၤတၢ်အမံၤတဂ့ၤ. ပှၤထံၣ်ပှၤအလီၢ်မ့ၢ်ဂ့ၤ ပှၤတထံၣ်ပှၤအလီၢ်မ့ၢ်ဂ့ၤ ပကမၤအဂ့ၤကတၢၢ်ဒီးအုၣ်တၢ် ယွၤအမံၤကဘၣ်တၢ်စံးထီၣ်ပတြၢၤ ဒီးဆိၣ်ဂ့ၤဘၣ်ခရံာ်တၢ်အိၣ်ဖှိၣ်တဖု ပှၤမၤသကိးတၢ် ကစၢ်သးဘိ နကဆိၣ်ဂ့ၤဘၣ်တၢ်အိၣ်ဖှိၣ်တနီၤ လၢကစၢ်ဖိမုၣ်ဖိခွါလၢဘူၣ်သကိးဘါသကိးတၢ်တနီၤမ့ၢ်ပှၤသ့ၣ်တဖၣ် လၢကသံၣ်သရၣ်ဒူၣ်ဖိထၢဖိသ့ၣ်တဖၣ် နကဆိၣ်ဂ့ၤဝဲသ့ၣ်တဖၣ်ကိးဂၤဒဲး ပအိၣ်ဒီး KBC တၢ်ဆါဟံၣ်လၢဘူၣ်သကိးဘါသကိးတၢ်ဒီးပှၤ ပှၤမၤသကိးတၢ်အဂၤ 200 ဘျဲၣ် နကဆိၣ်ဂ့ၤ ပအိၣ်ဒီးတရံးဒီးဖဲတၢ်ဆါဟံၣ်သ့ၣ်တဖၣ်မ့ၢ်ဂ့ၤ ခဲလၢာ်တီအူပူၤဒီး သီသံၣ်ခိၣ်တၢ်ဆါဟံၣ်သ့ၣ်တဖၣ် နကဆိၣ်ဂ့ၤဘၣ် ကစၢ်သးဘိယွၤ ပကသံၣ်သရၣ်သရၣ်မုၣ်သ့ၣ်တဖၣ်ကိးဂၤဒဲး, ဆိၣ်ဂ့ၤဘၣ်စ့ၢ်ကီးဒ် ပအိၣ်စ့ၢ်ကီးဒီးကစၢ်ဖိမုၣ်ဖိခွါသ့ၣ်တဖၣ်လၢမၤတၢ်လၢပဒိၣ်တၢ်ဖံးတၢ်မၤ ကစၢ်ညါစုသးဒီမါခံဂၤ နကဆိၣ်ဂ့ၤအီၤ, ဆိၣ်ဂ့ၤဘၣ်ပဒီပုၢ်ဝဲၢ်မၤလၢ NGO တၢ်ဖံးတၢ်မၤ, တနီၤမၤလၢ company တၢ်ဖံးတၢ်မၤ, တနီၤမၤကူၣ်ဘၣ်စံးဘၣ်, တနီၤခူၣ်လၢာ်, တနီၤခူၣ်ထူ, တနီၤခူၣ်လၢာ်မၤကဒီး လဲၤဖံးမၤထံဆၢကီၢ်ဆၢ, တနီၤလၢထံဂၤကီၢ်လီၤ. ဆိၣ်ဂ့ၤဘၣ်ဖိမုၣ်ထူကတြ့ၣ် လဲၤမၤတၢ်လၢထံဂၤကီၢ်ဒီး ပသ့ၣ်ညါလၢ ဆိုင်ကယ် ဘၣ်ဒိဒီးအခီၣ်ကးဘၣ်အိၣ်ဘှံး 3 လါ နကဆိၣ်ဂ့ၤအီၤတကးဒံးဘၣ်, ဆိၣ်ဂ့ၤဘၣ်စ့ၢ်ကီးဒ် ဘါထုကဖၣ်လၢကစၢ်ဖိမုၣ်လၢ ဖိမုၣ်ဖိခွါလၢလဲၤဖံးလဲၤမၤထံဂၤကီၢ်ကိးဂၤဒဲး လၢတၢ်လီၢ်ကိးတီၤဒဲး ကစၢ်လၢသးသမူတၢ်လုၢ်အီၣ်လုၢ်အီဂီၢ် နကဆိၣ်ဂ့ၤအဝဲသ့ၣ်တဖၣ် ကပူၤဖျဲးဒီးတၢ်လၢအမၤတံာ်တာ်အဝဲသ့ၣ်တဖၣ် ဒီးအဒိၣ်ကတၢၢ်ကမ့ၢ်ပှၤသ့ၣ်တဖၣ်လၢ ဘူၣ်ဘၣ်ဘါဘၣ်ယွၤဂ့ၤ ဘၣ်ဘၣ်မၤစၢၤဘၣ်န့ၣ်တက့ၢ်. ပအိၣ်ဒီးဖိသ့ၣ်တဖၣ်လၢကဟးထီၣ်ဆူထံဂၤကီၢ် ပနၢ်ဟူဘၣ်လၢထံကီၢ်တဘ့ၣ် အဝဲဒၣ်ပံးဃာ်ဝဲဒၣ် ပိာ်ခွါသ့ၣ်တဖၣ်လၢကဟးထီၣ်လၢတၢ်ဖံးတၢ်မၤလီၤ. အဃိကစၢ်ဧၢ, တနံၤညါအံၤတၢ်ဒိၣ်န့ၣ်ကစၢ်ယွၤတိာ်ဘၣ်, တနံၤညါအံၤတၢ်ကီမ့ၢ်ဒိၣ်လံၤလံၤ ပဝဲသ့ၣ်တဖၣ် ပကထူၣ်ဖျဲးဘူၣ်ထီၣ်လံၤလံၤ, ပသ့ၣ်ညါတၢ်ကီဒ်ဘူၣ်လံၤလံၤ ယွၤအလၤကပီၤကအိၣ်ဖျါအါထီၣ်လံၤလံၤ နကလုၢ်ကထါအိၣ်ဝဲဒၣ်အလၢပှဲၤအဃိ တနံၤညါအံၤကစၢ်ဧၢ ပကကွၢ်တၢ်ခဲလၢာ်ဆူနၤဒီး ပကထိၣ်ပတၢ်ကီတၢ်ခဲသ့ၣ်တဖၣ်ဒီးကစၢ်ယွၤ, ဒီးယွၤအလၤကပီၤကအိၣ်ဖျါထီၣ်လၢကစၢ်ယွၤပာ်လီၤပှၤလၢတၢ်လီၢ်တတီၤအံၤလၢထံကီၢ်တဘ့ၣ်အံၤ မုၢ်တနံၤကီၢ်ပယီၤကမ့ၢ်က့ၤလၢခရံာ်အဂီၢ်မၤစၢၤဘၣ်န့ၣ်တက့ၢ်. ဆိၣ်ဂ့ၤဘၣ်ခဝ့ၡၢၣ်ခိၣ်နၢ်သ့ၣ်တဖၣ် ဒီးဆိၣ်ဂ့ၤဘၣ် MBC ခိၣ်နၢ်သ့ၣ်တဖၣ် ကီၢ်ခိၣ်ကီၢ်နၢ် ဒီးတကးကရူၢ်ခိၣ်နၢ်သ့ၣ်တဖၣ်ကိးဂၤဒဲး, လီၤဆီဒၣ်တၢ်ကယၤကီၢ် ကီၢ်ဆီထံး ဒီးတကးဒံးဘၣ်လၢကီၢ်ပယီၤထးခီခဲအံၤ ဒီးတကးဒံးဘၣ်ကီၢ်ပယီၤလၢခီ တၢ်လီၢ်ကိးတီၤဒဲးလီၤ. ကစၢ်သးဖိလံၤသ့ၣ်တဖၣ်ဘၣ်အိၣ်ပြံအိၣ်ပြါလၢတၢ်ဒုးတၢ်ယၤအဃိလီၤ. အဃိဘါထုကဖၣ်လီၤ. တနံၤညါအံၤကစၢ်တၢ်မၤတၢ်ဒ်ပနၢ်တပၢၢ်ဘၣ် ဘၣ်ဆၣ်ကစၢ်ဒ်တမၤကမၣ်တၢ်ဘၣ် အဃိဘါထုကဖၣ်အးလီၤက့ၤကစၢ်ဖိမုၣ်ဖိခွါသ့ၣ်တဖၣ်တုၤအကတီၢ်ဘၣ်, ဒီးတနံၤအံၤကစၢ်ကမ့ၢ်ဖိသ့ၣ်တဖၣ်ကိးထီၣ်ဘၣ်တၢ်စံးထီၣ်ပတြၢၤလၢကစၢ်ဒိကနၣ်ပတၢ်ဃ့သကွံာ်ညါသ့ၣ်တဖၣ်ဒီးစံးဆၢက့ၤ ဖိမုၣ်ဖိခွါသ့ၣ်တဖၣ်အတၢ်ဂၢ်လီၤသးလၢကစၢ်မဲာ်ညါလီၤ. ပှၤကလုာ်ပှၤကညီသ့ၣ်တဖၣ် ကစၢ်သးဘိယွၤအိၣ်တၢ်အိၣ်ဃူအိၣ်ဖိးဒ် ကဲထီၣ်တၢ်တဲတခါလံ. အဃိကစၢ်သးဘိယွၤ နကဆိၣ်ဂ့ၤဘၣ်ပှၤကလုာ်ပှၤကညီသ့ၣ်တဖၣ် ဃူဖိးသ့က့ၤတၢ်ကီထဲလဲၣ် တၢ်အိၣ်လၢကစၢ်မဲာ်ညါလီၤ. အဃိပှၤကလုာ်ပှၤကညီကပာ်ဒိၣ်ပာ်ကဲက့ၤကစၢ်ယွၤလၢတၢ်ကိးမံၤဒဲးအီၤမၤစၢၤဘၣ်န့ၣ်တက့ၢ်. လံာ်စီဆှံကၠိသ့ၣ်တဖၣ်ကထီၣ်က့ၤဂ့ၤဂ့ၤဘၣ်ဘၣ်ဘါထုကဖၣ်လီၤ. ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ဖိသၣ်စၢ်လၢအိၣ်လၢခရံာ်တၢ်အိၣ်ဖှိၣ်အပူၤလၢမၤလိကစၢ်ကလုၢ်ကထါ ပဒ့ခွါသရၣ်လၢဒိၣ်ထူ ပဒီပုၢ်ဝဲၢ်စ့ဟဲ ဒီးကၠူနိတကးဒံးဘၣ် ဆိၣ်ဂ့ၤဘၣ်စ့ၢ်ကီး တံၤသၣ်ဒ်ဖိမုၣ်ဖိခွါသ့ၣ်တဖၣ်အဂီၢ်ဒီး ဖိမုၣ်ဖိခွါသ့ၣ်တဖၣ် လၢမၤလိကစၢ်သရၣ်မုၣ်အဲၣ်ခုၣ်ဖီ နကဆိၣ်ဂ့ၤဝဲသ့ၣ်တဖၣ်ကိးဒ်နီၢ်ဂၤဒဲးစ့ၢ်ကီးန့ၣ်တက့ၢ်. ယွၤပကစၢ်ဧၢ ပအိၣ်ဒီးတၢ်မၢလီၤ ခံတီၤဒ်ပလဲၤတတုၤဒံးဘၣ် ကစၢ်သးနကဆိၣ်ဂ့ၤဘၣ်ကညီတ့တၢ်မၢလီၤ အ့ၣ်ယွၤလ့တၢ်မၢလီၤ တၢ်အိၣ်သးသ့ၣ်တဖၣ်ဒ်တဘၣ်လီၢ်ဘၣ်စးဒံးဘၣ် ဘၣ်ဆၣ်ပနာ်လၢမုၢ်တနံၤပကလဲၤထီၣ်က့ၤလီၤ. ခဲအံၤပအိၣ်ဒီးတၢ်အဘူးအတၢၢ်ဒီးပှၤတမ့ၢ်အူယံၤဒီးတၢ်မၤလီၤလီၤ. ကစၢ်ဧၢ တဘှီထီၣ်ဘၣ်ဒံး တၢ်သူၣ်ထီၣ်ဒံးဘၣ် ဒီးကစၢ်ဧၢ တယံာ်ဘၣ်ပနာ်လၢပကဘှီထီၣ်ဘၣ်လီၤ. ပအးလီၤတၢ်ခဲလၢာ်ဆူနၤ, ဒီးကစၢ်သးအိၣ်မ့ၢ်ဒၣ်လၢကလုာ်ဂၤသ့ၣ်တဖၣ်အကျါလီၤ. အဃိန့ၣ် ဆိၣ်ဂ့ၤဘၣ်တံၤတၢ်လၢဘၣ်ဟ့ၣ်ခီဟ့ၣ်နီၤတၢ်, ဒီးတကးတၢ်ဟ့ၣ်လီၤသးနကဆိၣ်ဂ့ၤအီၤ, ဒီးတကးဒံးဘၣ်ပနာ်လၢကစၢ်ဧၢ တၢ်ခဲလၢာ် ဒူၣ်ကရၢၢ်ဆၢသ့ၣ်တဖၣ်မ့ၢ်ဝံၤဒီးသူၣ်ထီၣ်ဘှီထီၣ်တၢ်, တၢ်ခဲလၢာ်အံၤပအးလီၤကစၢ်စုပူၤလီၤ. ကစၢ်သးဘိယွၤတၢ်ဘျုးဒိၣ်မး လၢနကတဲာ်ကတီၤန့ၢ်ပဝဲ နတၢ်အိၣ်ဖှိၣ်တဖုလၢပကမၤသကိးဘၣ်တၢ်အဃိ ဆိၣ်ဂ့ၤမၤစၢၤဘၣ်တံၤညါပှၤလၢဟ့ၣ်လီၤသးကိးဂၤဒဲးစ့ၢ်ကီးန့ၣ်တက့ၢ်. ကစၢ်ဧၢ ပအိၣ်ဒီးကစၢ်ဖိမုၣ်ဖိခွါဒီပုၢ်ဝဲၢ်သ့ၣ်တဖၣ်လၢသူၣ်အိၣ်သးအိၣ်ပှၤဒီးပဒီပုၢ်ဝဲၢ်လၢအိၣ်ကဒုသ့ၣ်တဖၣ် ပှၤလၢဆှၢလီၤတၢ်မၤဘူၣ်မၤတီၢ်ခရံာ်တၢ်အိၣ်ဖှိၣ်သ့ၣ်တဖၣ် တၢ်ကရၢကရိသ့ၣ်တဖၣ် နီၢ်တဂၤဘၣ်တဂၤ တနီၤလၢဆံဆဲၣ်ပူ တနီၤလၢတၢ်သးဆိ တနီၤလၢလါလဲအဆိကတၢၢ်ဒၣ်လဲာ်အိၣ်လီၤ. ဆိၣ်ဂ့ၤဝဲသ့ၣ်တဖၣ်ကိးဂၤဒဲးဒီးကဘၣ်ဘျုးဘၣ်ဆိၣ်လၢနၤ ကးဒံးဘၣ်ယွၤပကစၢ်ဧၢ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် တနံၤအံၤပဝဲကစၢ်ဖိမုၣ်ဖိခွါသ့ၣ်တဖၣ်လၢတနံၤအံၤ ထိၣ်ကစှၤလီၤသးလၢကစၢ်မဲာ်ညါဒီးကွၢ်ထီၣ်တၢ်သးကညီၤဆူနၤကိးဂၤဒဲး နကဆိၣ်ဂ့ၤဘၣ်န့ၣ်တက့ၢ်. ကစၢ်ဧၢ တနံၤညါအံၤ ပအိၣ်ဒီးတၢ်တ့တၢ်ဖျီ ဒီးတကးဒံးဘၣ်ဟါခီ 4 နၣ်ရံၣ် ပအိၣ်က့ၤဒီးတၢ်မၤလိကစၢ်ကလုၢ်ကထါလီၤ. အးလီၤတၢ်ခဲလၢာ်ဆူနၤ, တၢ်ခဲလၢာ်ကမ့ၢ်လၢယွၤအလၤကပီၤအဂီၢ်ဒီးတၢ်လၢပမၤအီၤသ့ၣ်တဖၣ်အံၤ ကမ့ၢ်ယွၤအသးစီဆှံကတိၤတၢ်ဒီးပှၤမုၢ်သ့ၣ်တဖၣ်ခဲလၢာ်ကသ့အီၤမၤစၢၤဘၣ်န့ၣ်တက့ၢ်. ကစၢ်ဧၢ, ဆိၣ်ဂ့ၤဒီးမၤစၢၤဘၣ်တနံၤအံၤ ကစၢ်ဖိမုၣ်ဖိခွါဒူၣ်ဖိထၢဖိလၢအိၣ်လၢကစၢ်မဲာ်ညါ, ဒီးထိၣ်ကစှၤလီၤသးကိးဂၤဒဲးဒီးပာ်ဖှိၣ်သးလၢတၢ်သးတဖျၢၣ်ဃီလၢတၢ်ဃ့သကွံာ်ညါအံၤ ကစၢ်ဧၢ, တနံၤညါအံၤတမ့ၢ်လၢပတၢ်ဂ့ၤတၢ်ဝါတၢ်စီတၢ်ဆှံအဃိဘၣ် ဒ်ကစၢ်အိၣ်ဒီးတၢ်အဲၣ်လီၤလၢစံးဘၣ်သုမ့ၢ်ဘါထုကဖၣ်လၢယမံၤန့ၣ် ယကဒိကနၣ်အဃိ ထဲဒၣ်လၢပှၤနစၤရ့းဖိယ့ၣ်ၡူးခရံာ်မ့ၢ်ဘါထုကဖၣ် လုၢ်ထီၣ်စံးဘျုးအးလီၤတၢ်ခဲလၢာ်လၢယွၤအလၤကပီၤ ထဲဒၣ်လၢပှၤနစၤရ့းဖိယ့ၣ်ၡူးခရံာ်မံၤလီၤ. တၢ်အဲၣ်ပာ်မူစီဆှံကစၢ်သးဘိယွၤဧၢ, အၤမ့ၣ်. လၢမူခိၣ်ပၢ်ဧၢ, မ်နမံၤဘၣ်တၢ်ပာ်စီဆှံတက့ၢ်. နမ်နမုၢ်န့ၣ် မ်ဟဲတက့ၢ်. ဒ်လၢမူခိၣ်အသိးန့ၣ် မ်တၢ်မၤအသးလၢအချၢစ့ၢ်ကီး ဖဲဒၣ်နသးတက့ၢ်. ကိၣ်လၢတနံၤအဂီၢ်တနံၤအဂီၢ်န့ၣ် ဟ့ၣ်လီၤလၢပှၤလၢမုၢ်ဆါနံၤတက့ၢ်. ပျၢ်လၢပကမၣ် ဒ်ပျၢ်အံၤပှၤကမၣ်အိၣ်ဒီးပှၤအသိးတက့ၢ်. သုတဒုးလဲၤနုာ်ပှၤဆူတၢ်လ့ပစီပူၤတဂ့ၤ. မ့မ့ၢ်ထံၣ်လိာ်ကွံာ်လၢပှၤလၢတၢ်အၢတၢ်သီအပူၤတက့ၢ်. အဂ့ၢ်ဒ်အံၤ, ဘီမုၢ်ဒီးတၢ်စိတၢ်ကမီၤ ဒီးတၢ်လၤတၢ်ကပီၤန့ၣ် မ့ၢ်နတၢ်အစိၤစိၤဃၣ်လီၤ. အၤမ့ၣ်. စူၢ်နာ်ပသးခုချ့ထီၣ်မ့ၢ် လၢနၤပတၢ် ကစၢ်ဧၢ, ပတၢ်မုၢ်လၢ် ပလၢပလဲၤပတိၢ်မ့ၢ်နၤ. ကစၢ်ယ့ၣ်ၡူးခရံာ်အဘျုးအဖှိၣ်, ယွၤအတၢ်အဲၣ်တၢ်ကွံ, သးစီဆှံတၢ်ရ့လိာ်မုာ်လိာ်, ယွၤသၢဂၤတဂၤဃီတၢ်စိတၢ်ကမီၤအံၤ, ကလီၤဘၣ်လၢတနံၤအံၤကစၢ်ဖိမုၣ်ဖိခွါ လၢသုးဘူးသးလၢကစၢ်ခီၣ်ထံးမဲာ်ညါဒီးစးထီၣ်မုၢ်တနံၤအံၤ တနီၤဒူၣ်ဖိထၢဖိသ့ၣ်တဖၣ် လၢလဲၤတၢ်ဒီတနံၤလၢယွၤတၢ်ပၢတၢ်ဆှၢဒီးအးလီၤက့ၤမုၢ်တနၤလၢကစၢ် ကိးဒံနီၢ်ဂၤဒဲးအလိၤ, ဃုာ်ဒီးတနံၤအံၤကစၢ်ကလုၢ်ကထါလၢပနၢ်ဟူဘၣ်အီၤ, ဃုာ်ဒီးကစၢ်ဖိခွါလၢဟ့ၣ်ခီဟ့ၣ်နီၤကစၢ်ကလုၢ်ကထါဒီးပှၤမၤသကိးတၢ်, ပှၤဘၣ်ဆူးဘၣ်ဆါသ့ၣ်တဖၣ် တၢ်ဖံးတၢ်မၤလၢလီၢ်ကျဲသနၢၣ်ဒၣ်ကိးဂၤဒဲးအလိၤ, ဒူၣ်ဖိထၢဖိလၢအိၣ်လၢကစၢ်မဲာ်ညါစးထီၣ်လၢသူၣ်က့သးပှၢ် မိၢ်ပၢ်သူၣ်စၢ်သးဘီၣ် ဖိဒံဖိသၣ်ကိးဒံနီၢ်ဂၤဒဲးအလိၤ, ဒီးပုၢ်ဒ့မုၣ်ဒ့ခွါခံဂၤလၢတနံၤအံၤကအိၣ်ဒီးတၢ်တ့တၢ်ဖျီ ဒ်န့ၣ်အသိး ယွၤအပှၤမုၣ်ဒီးခရံာ်တၢ်အိၣ်ဖှိၣ်သ့ၣ်တဖၣ်လၢတၢ်မၤသကိးတၢ် အဒိၣ်ကတၢၢ်တနံၤအံၤ ဒီပုၢ်ဝဲၢ်ခွါဆိၣ်ဂ့ၤမူလၢချုးန့ၢ်နံၣ်အိၣ်ဖျဲၣ်ဆၢက့ၤ ဃုာ်ဒီးဟံၣ်ဖိဃီဖိ ဃုာ်ဒီးမိၢ်လၢအဘၣ်ထွဲဒီးဒီပုၢ်ဝဲၢ်ကိးဒံနီၢ်ဂၤဒဲး, ဒီးပဝဲလၢအိၣ်လၢကစၢ်မဲာ်ညါကိးဂၤဒဲး, တၢ်အိၣ်မူလၢပၢၢ်ဒံးထံကလ့ၢ်ဒံးမဲာ်အသိး, မၤဒိၣ်အီၣ်ဘၣ်ဒိၣ် မၤဆံးအီၣ်ဘၣ်ဒိၣ်တုၤလၢတၢ်လၢတၢ်ပှဲၤ, ခဲကနံၣ်ဒီးဆူညါအစိၤစိၤအဃၣ်ဃၣ်န့ၣ်တက့ၢ်. အၤမ့ၣ်. အၤ